စံးဘျုးကစၢ်ယွၤ, ဒီးပၢဒိၣ်ဆှၢဘၣ်ပသးလၢစုပူၤတချုးလၢပဝဲသ့ၣ်တဖၣ် ကလဲၤက့ၤဖံးမၤ ဃုထီၣ်ဖးလီၤဒံးဘၣ်အဃိန့ၣ်, ပဝဲသ့ၣ်တဖၣ်တနံၤညါအံၤ တချုးလၢပဝဲသ့ၣ်တဖၣ် ပဟံးစုကွၢ်မဲာ် ဆၢဂ့ၤဆၢဝါလိာ်ပသးကဒဲကဒဲဒံးဘၣ်ဒီး တဂၤဒီးတဂၤ ပဝဲသ့ၣ်တဖၣ်ဒ်ပအိၣ်လၢကစၢ်ယွၤအမဲာ်ညါအသိး ပကဟဲဘူၣ်ဒီးကစၢ်ယွၤတစဲး, ဟဲဘူၣ်ဒီးကစၢ်လၢတၢ်မဲာ်ညါ ပတဲဃာ် ပကမၤဂ့ၤထီၣ်ဝဲဒၣ် ပထံပကီၢ် ပကမၤဂ့ၤထီၣ်ပတၢ်ဘူၣ်တၢ်ဘါလီၢ်အဃိန့ၣ် ပှၤလၢအဆ့ၣ်နီၤလီၢ်ခံသ့ၣ်တဖၣ် ပကဟဲဆ့ၣ်နီၤလၢမဲာ်ညါကိးဂၤဒဲး, ထံကီၢ်လၢအမ့ၢ်ကီၢ်ပယီၤ ပဆီတလဲမ့ၢ်တသ့ဘၣ်ဆၣ် တၢ်အိၣ်လၢကစၢ်အမဲာ်ညါဒ်ပမၤဘူၣ်လီၤသ့လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် တချုးလၢပဆၢဂ့ၤဆၢဝါလိာ်ပသးကဒဲကဒဲဒံးဘၣ်ဒီး ပကဟ့ၣ်သကိးတၢ်လၤကပီၤဒီးတၢ်ဆၢဂ့ၤဆၢဝါလၢပကစၢ်လၢတ့လီၤပှၤ လၢတၢ်ဆၢဂ့ၤလၢအမဲာ်နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်လၢတၢ်သးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ. နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, ဒ်န့ၣ်အသိး ပဝဲလၢအိၣ်လၢဖဲသ့ၣ်တဖၣ် ယတဘူၣ်လီၤယကွၢ်သုမဲာ်ဖျါတစဲးကွၢ်, ဂီၤလၢအဂ့ၤကိးဂၤဒဲးလီၤ. ဒ်န့ၣ်အသိး ပဒီပုၢ်ဝဲၢ်လၢအိၣ်လၢ Zoom meeting ပူၤ Facebook Live Stream YouTube သ့ၣ်တဖၣ် ပှၤတနီၤဂၤဒဲး တနီၤဒ်ကမ့ၢ်ဂီၤလၢအဂ့ၤ, တနီၤဒ်ကမ့ၢ်ဝဲဒၣ်နံၤလၢအဂ့ၤဒီး တနီၤကမ့ၢ်ဝဲဒၣ်ဟါလၢအဂ့ၤန့ၣ်လီၤ. ဖးဒီးလံာ်စီဆှံတတီၤ, ဝံၤဒီးပဃ့ကညးလၢသရၣ်မုၣ်ခီကဘိၣ်အဝဲဒၣ်ကအိးထီၣ်န့ၢ်ပတၢ်ဘူၣ်တၢ်ဘါလၢတၢ်ထုကဖၣ် လၢတၢ်ကွဲမုာ်ကစၢ်ယွၤအံၤန့ၣ်လီၤ. ဖးဒီးလံာ်စီဆှံတတီၤ, မ့ၢ်ယွၤအဘျုးအဖှိၣ်, မ့ၢ်သးတတူၢ်ဘၣ်သတးဒီး, ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်သီကတီၢ် အိၣ်ကတီၤသးကိးဂီၤဒဲး, နမၤတီနကလုၢ်လီၤတံၢ်လီၤဆဲးလီၤ. သရၣ်မုၣ်ကဘါထုကဖၣ်ကွဲမုာ်န့ၢ်ပှၤကစၢ်ယွၤန့ၣ်လီၤ. ပဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢပပၢ်အိၣ်လၢမူခိၣ်, လၢသးဒီဖျၢၣ်ပစံးဘျုးက့ၤနၤဒိၣ်မး, ပသ့ၣ်ညါလၢနအဲၣ်ပှၤနဆိၣ်ဂ့ၤပှၤ, အဘူးကတၢၢ်လီၤ. မုၢ်တနၤညါအံၤအတၢ်မံနပုၢ်မံပှၤ, ပမ့ၢ်ဘၣ်ပှဲၤမုာ်မုာ်ခုၣ်ခုၣ်ပပူၤဖျဲးဒီးတၢ်ကီတၢ်ခဲတၢ်တြီမၤတံာ်တာ်, တၢ်အၢတၢ်သီကလုာ်မံၤမံၤအဃိသတးတၢ်ဘျုးဒိၣ်မးန့ၣ်လီၤ. ဒီးဒ်န့ၣ်အသိးမုၢ်ဒီးကတီၢ်နၣ်ရံၣ်ခဲအံၤစ့ၢ်ကီး ပစံးဘျုးစ့ၢ်ကီးနၤ, လၢနဟ့ၣ်န့ၢ်သါပှၤမုၢ်နံၤဃံလၤ, လၢပကအိၣ်မူဒီးမၤလၤကပီၤဘၣ်ဒံးနၤအဂီၢ်စ့ၢ်ကီးန့ၣ်လီၤ. ဒီးလၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤစ့ၢ်ကီး, ပဝဲလၢမ့ၢ်နဖိနလံၤသ့ၣ်တဖၣ်လၢပတၢ်ဟဲဒီးပာ်ဖှိၣ်ထီၣ်ပသး, ဘူၣ်သကိးဘါသကိးနၤလၢပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤစ့ၢ်ကီး, သုတမ့ၢ်တၢ်လၢအဖျါလၢခိ, ဒီးသုတမ့ၢ်တၢ်လၢအမၤဝံၤတၢ်မံၤတဂ့ၤ, မ့ၢ်တခီကမ့ၢ်တၢ်လၢ ဟဲထီၣ်လၢသူၣ်ကံၢ်သးလဲ နီၢ်နီၢ်ကမ့ၢ်တၢ်ဆၢန့ၢ်နၤနီၢ်နီၢ်ကသ့ဝဲဒၣ်အဂီၢ်န့ၣ်, ဆိၣ်ဂ့ၤမၤစၢၤဘၣ်ပှၤန့ၣ်တက့ၢ်. ပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤစ့ၢ်ကီး, နကလုၢ်ကထါလၢကသီၣ်ထီၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢ တၢ်ထုကဖၣ်သကွံာ်ကညး, တၢ်လၢကသီၣ်ထီၣ်ခဲလၢာ်ကမ့ၢ်တၢ်လၢဘၣ်နသးဒီးကတုၤထီၣ်ဘၣ်ဆူနအိၣ်, အဒိၣ်ကတၢၢ်ကဟဲလီၤစိၤန့ၢ်က့ၤပှၤကိးဒံနီၢ်ဂၤဒဲးလၢတၢ်သူၣ်ခုသးခု တၢ်သူၣ်မံသးမုာ်, တၢ်ဘျုးတၢ်ဖှိၣ်သ့ၣ်တဖၣ်ကသ့ဝဲဒၣ်အဂီၢ်န့ၣ်, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ, ပှၤလဲၤကဆှၢ ပှၤလဲၤကဆှၢတၢ်ဘိယွၤဂီၢ်ထံကိးဒံနီၢ်ဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး အလဲၤ connection ဒီးဒ်န့ၣ်အသိးတၢ်လၢပကဘၣ်သူအီၤတၢ်ပီးတၢ်လီသ့ၣ်တဖၣ်တမံၤလၢ်လၢ်စ့ၢ်ကီး, ကစၢ်သးဘိယွၤကဆိၣ်ဂ့ၤဘၣ်စ့ၢ်ကီးဒံး ကပူၤဖျဲးစ့ၢ်ကီးဒီးတၢ်ဟးဂူာ်ဟးဂီၤကလုာ်ကလုာ်မံၤမံၤကသ့န့ၣ်, မၤစၢၤဘၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ပဝဲၢ်မုၣ်သရၣ်မုၣ် ဒီးဒ်န့ၣ်အသိးပပုၢ်သ့ၣ်တဖၣ်လၢကမၤသကိးတၢ်လၢတၢ်ဖီၣ်စဲးဖီကဟၣ်အပူၤစ့ၢ်ကီး, ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါန့ၣ်တက့ၢ်. ဒိၣ်ကတၢၢ်ပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ, ပဒိးပၢဒိးအးလီၤလၢနစုပူၤန့ၣ်လီၤ. ပပၢဆှၢခုကယာ်ပှၤဒ်တၢ်ဘၣ်နသး, ပဃ့ခီဖျိမုၣ်ဖိကစၢ်ယ့ၣ်ၡူးခရံာ်မ့ၢ်လီၤပၢ်လၢမူခိၣ်ဧၢ, အၤမ့ၣ်. ပစံးဘျုးဘၣ်သရၣ်မုၣ်ဒိၣ်မးလၢတနံၤညါအံၤ ကွဲမုာ်န့ၢ်ပှၤကစၢ်ယွၤ, ဒီးပသးခုဒိၣ်မးတဂီၤညါအံၤ ပှၤလၢအိၣ်ဒီးတၢ်စံးထီၣ်ပတြၢၤကစၢ်ယွၤ ကိးဂၤဒဲး ပကိးထီၣ်သကိးထါသးဝံၣ်အသီ 105, ဒီးသးဝံၣ်တုၤဝဲဒၣ်လၢ 105 လံ, ဒီးတၢ်သးဝံၣ်မၤကပီၤမုၢ်ကရၢပှၤမၤနံၤအဝါမ့ၢ်အါတဘျီအံၤန့ၣ် အဃိပကဟဲဂဲၤဆၢထၢၣ်သးဝံၣ်သကိး စံးထီၣ်ပတြၢၤသကိးကစၢ်ယွၤ ကွဲမုာ်ပှၤကိးဂၤဒဲးလၢသးဝံၣ် သးစဲ တၢ်သူၣ်သးဆၢဒီးပကဟဲ, ဒီးစံးထီၣ်ပတြၢၤသကိးကစၢ်ယွၤ အသီ 105 ပှၤကွၢ်ယွၤအအိၣ် Somebody cared for me. ပဘှံးထံၣ်ပဝဲလၢသူၣ်စဲသးစဲသူၣ်ဝံၣ်သးဆၢတၢ်စံးထီၣ်ပတြၢၤကစၢ်ယွၤ မုာ်သ့ၣ်တဖၣ် ပဟဲထီၣ်လၢတဖီခိၣ်, ဒီးစံးထီၣ်ပတြၢၤသကိးကစၢ်ယွၤလၢတၢ်သူၣ်အိၣ်သးအိၣ်, ဒီးပဝဲလၢဟဲထီၣ်တသ့သ့ၣ်တဖၣ်စ့ၢ်ကီးလၢတၢ်ပလၢ် ပစံးထီၣ်ပတြၢၤသကိးကစၢ်ယွၤ ဒီပုၢ်ဝဲၢ်ဂီၢ်မုၢ်ကိးဂၤဒဲး ပစံးထီၣ်ပတြၢၤသကိးကစၢ်ယွၤ ပကွဲမုာ်လၢ လဲၤစီခိၣ်အံၤကိးဂၤဒဲး, ဒီးပှၤလၢကဆှၢပှၤလၢတၢ်ဒ့ဒုးမ့ၢ်ဒၣ်မိၢ်လီၤ. စံးဘျုးကစၢ်ယွၤဒိၣ်မး လၢအပှဲၤဒီးတၢ်သူၣ်ဝံၣ်သးဆၢလၢအမုာ်သ့ၣ်တဖၣ်လၢခိၣ်နၢ်သ့ၣ်တဖၣ်ပာ်တ့ၢ်န့ၢ်ပှၤ ပဝဲသ့ၣ်တဖၣ်ဒုး ပသးဝံၣ်အီၤ တယုၢ်ဘၣ်တယုၢ်ဒီးနုာ်လီၤလၢ အဂီၢ်တဖၣ်အပူၤလံ. ဘၣ်ဆၣ်ပမ့ၢ်အၢၣ်လီၤတီတီန့ၣ် ပသးဝံၣ်အီၤတဘၣ်ဒံးခဲလၢာ်ဒံးဘၣ်. ဒီးယသးခုဒီပုၢ်ဝဲၢ်သ့ၣ်တဖၣ်လၢဟဲ ဒီးစံးထီၣ်ပတြၢၤသကိးကစၢ်ယွၤ, ဃုာ်ဒီးပဝဲသ့ၣ်တဖၣ်ကိးဂၤဒဲးလၢစံးထီၣ်ပတြၢၤကစၢ်ယွၤ, ဒီးအမူလၢစ့ၢ်ကီးပှၤလၢတၢ်ဒ့ဒီးယွၤအပှၤမုၢ်လၢ ဘူၣ်သကိးဘါသကိးတၢ်ဒီးပှၤကိးဒံနီၢ်ဂၤဒဲးလၢစံးထီၣ်ပတြၢၤကစၢ်ယွၤလီၤ. အိၣ်ဘှံးနံၤဒီဖရဲ အိၣ်ဒီးလၢဒိၣ်မိၢ်ခရံာ်တၢ်အိၣ်ဖှိၣ် လၢမၤသကိးတၢ်ဒီးပှၤ, ဒီးတနွံဘၣ်တနွံပအိၣ်ဒီးသရၣ်သရၣ်မုၣ်သ့ၣ်တဖၣ် လၢတၢ်ဟ့ၣ်ခီဟ့ၣ်နီၤစ့ၢ်ကီးလီၤ. တနွံအံၤပအိၣ်ဒီး ပသရၣ်မုၣ်တလဲမ့ၢ်ဖီ လၢ ဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါလီၤ. အဝဲဘၣ်မူဘၣ်ဒါလၢကီၢ် ဘၣ်ဃးလၢပိာ်မုၣ်ကရၢတပၤစ့ၢ်ကီးန့ၣ်လီၤ. အဃိန့ၣ် က့ၤပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ် လၢကဟ့ၣ်ခီဟ့ၣ်နီၤကစၢ်ကလုၢ်ကထါလၢမ့ၢ်သရၣ်မုၣ်တလဲမ့ၢ်ဖီအစုပူၤ လၢလၢာ်ဆ့ဆ့န့ၣ်လီၤ. ပဃိထီၣ်သကိးပသး ဒီးတနွံအံၤ ပကနၢ်ဟူသကိးကစၢ်ကလုၢ်ကထါ နၢ်ဟူ တိၢ်န့ၢ် မူထွဲ ဒီးလဲၤသကိးတၢ်လၢကစၢ်တၢ်နဲၣ်ပှၤကျဲန့ၣ်တက့ၢ်. ပဟ့ၣ်လီၤက့ၤတၢ်ဆၢကတီၢ်လၢသရၣ်မုၣ်စုပူၤလၢလၢာ်ဆ့ဆ့န့ၣ်လီၤ. ပှၤလၢအဂ့ၤကိးဂၤဒဲးလီၤ. ပစံးဘျုးက့ၤကစၢ်ယွၤဒိၣ်မးလၢစံးဝံၤပှၤ ဒီးဆှၢခီဖျိပှၤ ပမုၢ်နံၤမုၢ်သီသ့ၣ်တဖၣ် ကတဲာ်ကတီၤပှၤအီၤလီၤ. ဒီးတၢ်ဆၢကတီၢ်တၢ်အိၣ်သးဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး လၢယွၤတၢ်စံးဝံၤအဃိသတးန့ၣ် ပလဲၤခီဖျိအီၤတုၤလၢဆၢကတီၢ်ခဲအံၤ ပစံးဘျုးကစၢ်ဒိၣ်မးန့ၣ်လီၤ. ဒီးတၢ်ဂီၤဒီးကတီၢ်နၣ်ရံၣ်ဝဲစ့ၢ်ကီး လၢတၢ်ဟ့ၣ်ဂံၢ်ဘါသကိးလိာ်သး တၢ်ဒုးသ့ၣ်နီၣ်ထီၣ်က့ၤသကိးလိာ်သးလၢကစၢ်ယွၤအကလုၢ်ကထါ တၢ်အိၣ်ဖးထီၣ်ဝဲဒၣ်လံာ်စီဆှံတတီၤ ဖျါဖဲလံာ်အ့းဖ့းစူးအဆၢဒိၣ် 2 အဆၢဖိ 6 တုၤလၢ 8 န့ၣ်လီၤ. လံာ်အ့းဖ့းစူးအဆၢဒိၣ် 2 အဆၢဖိ 6 တုၤလၢ 8 န့ၣ်လီၤ. ဒီးမၤဂဲၤဆၢထၢၣ်ဃုာ်ပှၤ, ဒီးဒုးဆ့ၣ်နီၤဃုာ်ပှၤ လၢမူခိၣ်အလီၢ်တဖၣ်အပူၤ လၢယ့ၣ်ၡူးခရံာ်အပူၤ, ဒ်သိးအကဒုးနဲၣ်အဘျုးထူးဒိၣ်အဖှိၣ်တီအါလၢခဲကိာ်အစိၤအဃၣ်တဖၣ်, လၢအမၤဂ့ၤပှၤလၢယ့ၣ်ၡူးခရံာ်အပူၤအဃိလီၤ. အဂ့ၢ်ဒ်အံၤ, သုတုၤလၢတၢ်အုၣ်က့ၤခီၣ်က့ၤသုလၢတၢ်ဘျုးတၢ်ဖှိၣ်လၢတၢ်နာ်အဃိလီၤ. ဒီးအဝဲန့ၣ်တမ့ၢ်ဘၣ်လၢသုဃိဒၣ်သုဝဲဘၣ်, မ့ၢ်ယွၤတၢ်ဟ့ၣ်လီၤ. အခီဒီးလံာ်စီဆှံတတီၤဝဲအံၤန့ၣ် မ့ၢ်ဝဲဒၣ် စီၤပီလူးအဝဲဟ့ၣ်ဂံၢ်ဘါက့ၤဝဲဒၣ်ပှၤအ့းဖ့းစူးဖိသ့ၣ်တဖၣ် လၢ တၢ်အုၣ်က့ၤခီၣ်က့ၤလၢကစၢ်ယွၤဟ့ၣ်ပှၤ, ကစၢ်ယွၤကတဲာ်ကတီၤပှၤန့ၣ် မ့ၢ်ဒၣ်လၢ ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် လၢမၤဘၣ်ဝဲဒၣ်ပဝဲဖိလံၤသ့ၣ်တဖၣ် လၢပကဒိးန့ၢ်ဝဲဒၣ်တၢ်အုၣ်က့ၤခီၣ်က့ၤအဂီၢ်စ့ၢ်ကီးန့ၣ်လီၤ. ဒီးတဘျီဃီ ဖဲလၢ စီၤပီလူးကွဲးဝဲဒၣ် လံာ်အ့းဖ့းစူးဝဲအံၤန့ၣ် အဝဲအိၣ်ဒီးအတၢ်ပညိၣ်ကွၢ်စိသ့ၣ်တဖၣ်အါမး, ဒီး ပှၤကွဲးလံာ်သ့ၣ်တဖၣ်က့ၤကွဲးထီၣ်ဝဲဒၣ် ဒီးဃုပၢၤဃုထံၣ်သ့ၣ်ညါက့ၤလၢလံာ်စီဆှံ တဘ့ၣ်ဝဲအံၤအပူၤန့ၣ် ဒီးတၢ်ကွဲးတဘ့ၣ်ဝဲအံၤအပူၤန့ၣ် မ့ၢ်ဝဲဒၣ်တၢ်ပညိၣ်ကွၢ်စိဝဲဒၣ်ဃုထံၣ် လၢအမ့ၢ်ဝဲဒၣ် တၢတထံၣ်န့ၣ် တချုးလၢကစၢ်ယွၤတ့လီၤမူခိၣ်ဒီးဟီၣ်ခိၣ်အဆၢကတီၢ်ဒၣ်လဲာ်န့ၣ် ကစၢ်ယွၤတၢ်အဲၣ်တၢ်သူၣ်အိၣ်သးအိၣ်ပှၤန့ၣ် လီၤဘီလီၤမုၢ် ဒီးကမၢကမၣ်ဝဲဒၣ်ဒိၣ်မးန့ၣ်လီၤ. ဒီးခံမံၤတမံၤန့ၣ် တၢ်လၢအဒိၣ်န့ၢ်ဒံးခရံာ်အတၢ်စိကမီၤ တအိၣ်ဘၣ်နီတမံၤဘၣ်န့ၣ်လီၤ. ဒီးသၢမံၤတမံၤန့ၣ် ခီဖျိယွၤအဘျုးအဃိ ပဒိးန့ၢ်တၢ်အုၣ်က့ၤခီၣ်က့ၤပှၤစ့ၢ်ကီးန့ၣ်လီၤ. ဒီးလွံၢ်မံၤတမံၤန့ၣ် ဒ်သိးပကအိၣ်ဃူလိာ်ဖိးလိာ်သးလၢတၢ်မၤသကိးတၢ် လၢတၢ်အိၣ်ဖှိၣ်အပူၤ, လၢတၢ်နၢ်ပၢၢ်လိာ်သး, လၢတၢ်အဲၣ်တၢ်သူၣ်အိၣ်သးအိၣ်စ့ၢ်ကီးန့ၣ်လီၤ. ဒီးယဲၢ်မံၤတမံၤန့ၣ် ပဘၣ်အိၣ်မူမၤဒ်ခရံာ်တၢ်နဲၣ်ပှၤကျဲ လၢပတၢ်အိၣ်မူ တသီဘၣ်တသီ, တနံၤဘၣ်တနံၤ ပတၢ်လဲၤခီဖျိအပူၤစ့ၢ်ကီးလီၤ. ဒီးဃုမံၤတမံၤန့ၣ် မ့ၢ်ဝဲဒၣ် ပကဒိးသန့ၤပသးလၢယွၤ ဒီးပကနာ်အီၤ လၢပနီၢ်ခိတဂၤတၢ်အိၣ်မူ, ဒီးပကမၤနၢၤဝဲဒၣ်မုၣ်ကီၤလံၢ်တၢ်လ့ပစီ, ဒီးမုၣ်ကီၤလံၢ်အစိကမီၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီး ဘၣ်ဃးဒီးလံာ်စီဆှံ ဖဲလၢလံာ်အ့းဖ့းစူးအဆၢဒိၣ် 2 အဆၢဖိ 6 တုၤလၢ 8 န့ၣ်န့ၣ် တၢ်အိၣ်ဒုးသ့ၣ်နီၣ်ထီၣ်က့ၤသကိးလိာ်သးတၢ်ဂ့ၢ် လၢအမ့ၢ်ဝဲဒၣ် ပတုၤလၢတၢ်အုၣ်က့ၤခီၣ်က့ၤပှၤလၢတၢ်ဘျုးတၢ်ဖှိၣ်အဃိလီၤ. ပတုၤလၢတၢ်အုၣ်က့ၤခီၣ်က့ၤပှၤလၢတၢ်ဘျုးတၢ်ဖှိၣ်အဃိန့ၣ်လီၤ. ဒီး ဘၣ်ဃးဒီးတၢ်အုၣ်က့ၤခီၣ်က့ၤပှၤန့ၣ် ပသ့ၣ်ညါ ပနၢ်ပၢၢ်အီၤ ဒ်မ့ၢ်ဝဲဒၣ်ကစၢ်ယွၤအဖိလံၤသ့ၣ်တဖၣ်, ကစၢ်ယွၤတၢ်အုၣ်က့ၤခီၣ်က့ၤပှၤန့ၣ် အုၣ်က့ၤခီၣ်က့ၤပှၤလၢနီၢ်ခိ, လၢပတၢ်လဲၤခီဖျိ, လၢပတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ်အသိး, လၢပသူၣ်လၢသး သုတသံလီၤထူလီၤယိာ်တဂ့ၤအဂီၢ်န့ၣ် အဝဲအုၣ်က့ၤခီၣ်က့ၤပှၤစ့ၢ်ကီးလီၤ. ဒီးကစၢ်ယွၤတၢ်အုၣ်က့ၤခီၣ်က့ၤပှၤန့ၣ် အုၣ်က့ၤခီၣ်က့ၤပှၤလၢနီၢ်ခိ, အုၣ်က့ၤခီၣ်က့ၤပှၤလၢသူၣ်လၢသး, ထဲဒၣ်လၢကစၢ်အဘျုးအဖှိၣ်တခီတၢၤအဃိစ့ၢ်ကီးန့ၣ်လီၤ. အဃိဒီးပတုၤလၢတၢ်အုၣ်က့ၤခီၣ်က့ၤပှၤလၢတၢ်ဘျုးတၢ်ဖှိၣ်အဃိန့ၣ် သ့ဝဲဒၣ် တၢ်ဂ့ၢ်အိၣ်ဝဲဒၣ်ခံမံၤန့ၣ်လီၤ. တၢ်တမံၤန့ၣ် မ့ၢ်ဝဲဒၣ် ပတုၤလၢတၢ်အုၣ်က့ၤခီၣ်က့ၤပှၤလၢတၢ်ဘျုးတၢ်ဖှိၣ် လၢတၢ်နာ်အဃိလီၤ. လၢတၢ်နာ်အဃိလီၤ. ဖဲလၢလံာ်မးသဲအဆၢဒိၣ် 15 အဆၢဖိ 21 တုၤလၢ 28 ဖဲန့ၣ် ပကထံၣ်ဘၣ်ဝဲဒၣ် ပှၤကနၣ်မုၣ်တဂၤအဂ့ၢ် ဖဲလၢအဝဲအဖိ အိၣ်ဝဲဒၣ်ဒီးတၢ်ဆူးတၢ်ဆါအကတီၢ်န့ၣ် ပိာ်မုၣ်ဝဲအံၤ မိၢ်ဝဲအံၤန့ၣ် အဝဲအဲၣ်ဒိးဝဲဒၣ်လၢအဖိဝဲအံၤန့ၣ် ကဘူၣ်က့ၤဘျါက့ၤဝဲဒၣ်အဂီၢ်လီၤ. ဒီးတၢ်လၢအဝဲမၤဝဲဒၣ်သ့န့ၣ်တၢ်မနုၤလဲၣ်န့ၣ် အဝဲဃုထံၣ်ဝဲဒၣ်ကစၢ်ယ့ၣ်ၡူးခရံာ် ဒီးတၢ်သူၣ်ဘူၣ်သး, ဒီးအဝဲအတၢ်နာ်န့ၣ် ကစၢ်ခရံာ်ပာ်ပနီၣ်ဝဲဒၣ် ဒ်လဲၣ်န့ၣ်မ့ၢ်ဖဲလၢအဝဲလဲၤထံၣ်လိာ်အသးဒီးကစၢ်ခရံာ်အကတီၢ်န့ၣ် ကစၢ်ခရံာ်တဲဘၣ်အီၤလၢ ဖိသ့ၣ်တဖၣ်အတၢ်အီၣ်န့ၣ် ပှၤတဟ့ၣ်ဒီးအီၤလၢထွံၣ်သ့ၣ်တဖၣ်ဘၣ်. ဘၣ်ဆၣ်သနာ်က့ဒီးပိာ်မုၣ်ဝဲအံၤ မိၢ်ဝဲအံၤ အဝဲအတၢ်နာ်လၢနာ်ဝဲတမံၤန့ၣ် ပှၤမၤဘျါန့ၢ်အဖိသ့မ့ၢ်ဒၣ်ထဲကစၢ်ယ့ၣ်ၡူးခရံာ်တဂၤ, ထဲကစၢ်ယ့ၣ်ၡူးခရံာ်အတၢ်မၤဘျါန့ၣ် ဟ့ၣ်အီၤတၢ်အုၣ်က့ၤခီၣ်က့ၤသ့ လၢအဖိဝဲအံၤန့ၣ် ကဘူၣ်က့ၤဘျါက့ၤဝဲဒၣ်အဂီၢ်န့ၣ်လီၤ. အဃိဒီးအဝဲလၢတၢ်သူၣ်အိၣ်သးအိၣ်နီၢ်နီၢ်ပူၤန့ၣ် အဝဲတၢ်လၢအဝဲပာ်ဖျါထီၣ်က့ၤတၢ်နာ်န့ၣ် တဲဘၣ်က့ၤဝဲဒၣ်ကစၢ်ခရံာ်လၢ တၢ်လၢထွံၣ်သ့ၣ်တဖၣ်ဒၣ်လဲာ်န့ၣ် အီၣ်ဘၣ်ဝဲဒၣ်တၢ်အီၣ်အလီၤစိလီၤပလ့ၤ လၢဖိသ့ၣ်တဖၣ်အီၣ်ဝဲဒၣ် ဒီးလီၤတဲာ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်လၢ ဖဲလၢ ပိာ်မုၣ်ဝဲအံၤ အတၢ်ကတိၤ ဒီးအတၢ်ဖံးတၢ်မၤလၢအမၤဝဲဒၣ် ဒီးကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢပဂီၢ်, ပကထံၣ်ဘၣ်ဝဲဒၣ်ဖဲလၢ လံာ်မးသဲအဆၢဒိၣ် 15 အဆၢဖိ 28 ဖဲန့ၣ် ပကထံၣ်ဘၣ်ဝဲဒၣ်, တုၤနုၤတစု ယ့ၣ်ၡူးစံးဆၢတၢ် ဒီးစံးဘၣ်အီၤ, နီၢ်ဧၢ, နနာ်တၢ်ဒိၣ်မးလီၤ. မ်တၢ်ကဲထီၣ်လၢနဂီၢ်ဖဲနသးတက့ၢ်. ဒီးအဖိမုၣ်န့ၣ်ဘျါက့ၤဝဲတစုဃီဖဲန့ၣ်လီၤ. ပကထံၣ်ဘၣ်လၢ မိၢ်ဝဲအံၤ ပိာ်မုၣ်ဝဲအံၤန့ၣ် ခီဖျိလၢအဝဲအတၢ်နာ်အဃိန့ၣ် အဝဲဘၣ်တၢ်ဒိးန့ၢ်ဝဲဒၣ်တၢ်အုၣ်က့ၤခီၣ်က့ၤလၢအဖိဘျါက့ၤ လၢတၢ်ဘျုးတၢ်ဖှိၣ်ဖးဒိၣ်လၢကစၢ်ခရံာ်မၤဘၣ်အီၤစ့ၢ်ကီးန့ၣ်လီၤ. အဃိအဝဲအံၤမ့ၢ်ဝဲဒၣ် ပိာ်မုၣ်တဂၤအတၢ်လၢ ခီဖျိလၢအဝဲအတၢ်နာ်အဃိ အဝဲဒိးန့ၢ်ဘၣ်ဝဲဒၣ် တၢ်အုၣ်က့ၤခီၣ်က့ၤ လၢအဖိမုၣ်ဘျါက့ၤဝဲဒၣ် ခီဖျိလၢတၢ်ဘျုးတၢ်ဖှိၣ်အဃိစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်ဖဲလၢလံာ်မၢ်ကူးအဆၢဒိၣ် 10 ဒီးအဆၢဖိ 46 ဒီးဆူညါဖဲန့ၣ် ပကထံၣ်ဘၣ်စ့ၢ်ကီးဝဲဒၣ် စီၤတံၤမဲအဖိခွါစီၤဘၤတံၤမဲ လၢအမ့ၢ်ဝဲဒၣ်ပှၤလၢအမဲာ်ဘျီၣ်တဂၤလီၤ. အဝဲဆ့ၣ်နီၤဃ့အီၣ်တၢ်ဒီးဖဲလၢကစၢ်ခရံာ်ဟဲအကတီၢ်န့ၣ် အဝဲဃ့တၢ်သးကညီၤလၢကစၢ်ခရံာ်အအိၣ်, ဒီးဖဲန့ၣ်န့ၣ် ဖဲလၢအဝဲ ခီဖျိလၢအဝဲနာ်ဝဲဒၣ်လၢကစၢ်ခရံာ် ဟ့ၣ်အီၤတၢ်သ့ ကစၢ်ခရံာ်အုၣ်က့ၤခီၣ်က့ၤအီၤသ့အဃိန့ၣ် ဖဲလၢအဝဲကတိၤတၢ်ဒီးကစၢ်ခရံာ်အဆၢကတီၢ်န့ၣ် ကစၢ်ခရံာ်တဲဘၣ်အီၤလၢ ဘၣ်နသးလၢယကမၤနၤလၢမနုၤတမံၤလဲၣ်. ဖဲန့ၣ်န့ၣ် အဝဲစံးဆၢဝဲဒၣ်ကစၢ်ခရံာ်လၢ အဲၣ်ဒိးဝဲဒၣ်လၢအဝဲအမဲာ်ချံထံၣ်ထီၣ်က့ၤတၢ်စ့ၢ်ကီးန့ၣ်လီၤ. အဃိဒီးဖဲလၢလံာ်မၢ်ကူးအဆၢဒိၣ် 10 အဆၢဖိ 52 ဖဲန့ၣ် ပကထံၣ်ဘၣ်ဝဲဒၣ် ဒီးယ့ၣ်ၡူးစံးဘၣ်အီၤ, လဲၤတၢ်တက့ၢ်. နတၢ်နာ်န့ၣ် အုၣ်က့ၤခီၣ်က့ၤလံနၤလံ. ဒီးထံၣ်ထီၣ်တၢ်တကီၢ်ခါ, ဒီးပိာ်ထီၣ်ယ့ၣ်ၡူးအခံလၢကျဲန့ၣ်လီၤ. ထံၣ်ဘၣ်ဝဲဒၣ် ပှၤမဲာ်ဘျီၣ်ဝဲအံၤတဂၤ ခီဖျိလၢအဝဲတၢ်နာ်အဃိ, ခီဖျိလၢအဝဲနာ်ဝဲဒၣ်ကစၢ်ခရံာ်လၢလၢပှဲၤပှဲၤအဃိန့ၣ် အဝဲဒိးန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤ လၢတၢ်ဘျုးတၢ်ဖှိၣ်လၢအဝဲထံၣ်ဘၣ်က့ၤဝဲဒၣ် ထံၣ်ထီၣ်ဘၣ်က့ၤတၢ်, ဒီးပိာ်ထီၣ်ဘၣ်ဝဲဒၣ်ကစၢ်ယ့ၣ်ၡူးခရံာ်အခံစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤလၢအမ့ၢ်ဝဲဒၣ် ပတုၤလၢတၢ်အုၣ်က့ၤခီၣ်က့ၤပှၤလၢတၢ်ဘျုးတၢ်ဖှိၣ်န့ၣ် သ့လၢတၢ်ပီၢ်ယၢ်လီၤက့ၤပသးအဃိစ့ၢ်ကီးလီၤ. ပတုၤလၢတၢ်အုၣ်က့ၤခီၣ်က့ၤပှၤလၢတၢ်ဘျုးတၢ်ဖှိၣ် လၢတၢ်ပီၢ်ယၢ်လီၤက့ၤပသးအဃိစ့ၢ်ကီးန့ၣ်လီၤ. ပကထံၣ်ဝဲဒၣ်ဖဲလၢ လံာ်လူၤကၣ်အဆၢဒိၣ် 19 အဆၢဖိ 1 တုၤလၢ 10 န့ၣ် ပကထံၣ်ဘၣ်ဝဲဒၣ် စီၤၡဃဲအဂ့ၢ်လီၤ. ဖဲလၢကစၢ်ယ့ၣ်ၡူးခရံာ်အဝဲလဲၤဝဲဒၣ်ဆူယရံၤဃိန့ၣ်န့ၣ်, ပှၤမံၤလၢမ့ၢ်ဝဲဒၣ်စီၤၡဃဲဝဲအံၤန့ၣ် အဝဲမ့ၢ်ပှၤတဂၤလၢအဃုထံၣ်ဝဲဒၣ်ကစၢ်ခရံာ်, ဒီးတၢ်မိၣ်ထံၣ်ဘၣ်အသးလၢခရံာ်, ဒီးတၢ်မိၣ်သ့ၣ်ညါဘၣ်အသးလၢကစၢ်ခရံာ်န့ၣ်လီၤ. ဘၣ်ဆၣ်သနာ်က့ဒီးတၢ်မၤတံာ်တာ်အီၤတခါန့ၣ် မ့ၢ်ဝဲဒၣ်ပှၤတဂၤလၢအနီၢ်ဖုၣ်ဒီးတထံၣ်ဘၣ်ဝဲဒၣ်ဘၣ်. ဘၣ်ဆၣ်သနာ်က့ဒီးခီဖျိလၢအဝဲတၢ်ဂုာ်ကျဲးစၢးကတဲာ်ကတီၤလၢကထံၣ်ဝဲဒၣ်ကစၢ်ခရံာ်အဂီၢ်န့ၣ် အဝဲလဲၤဝဲဒၣ်ဒီးထီၣ်ဝဲဒၣ်လၢသဝံၣ်ဒၢတခိၣ်အခံ, ဒီးထံၣ်ဝဲဒၣ်ဖဲလၢထံၣ်ဝဲဒၣ်ကစၢ်ခရံာ် ဒီးကစၢ်ခရံာ်ထံၣ်ဃီန့ၣ် လၢတၢ်သူၣ်ခုသးခုအပူၤန့ၣ် အဝဲကစၢ်ခရံာ်ဒီးဟဲက့ၤလီၤ, ဒီးကစၢ်ခရံာ်ကလဲၤအိၣ်သကိးဒီးအီၤ လၢအဝဲဟံၣ်အဂီၢ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤဖဲစီၤၡဃဲအတၢ်သးတၢ်သးစၢၢ်ဆၢဝဲအံၤလၢကစၢ်ခရံာ်အအိၣ်န့ၣ် အဝဲဒိးန့ၢ်ဘၣ်က့ၤဝဲဒၣ်တၢ်လၢကစၢ်ခရံာ်လဲၤအိၣ်သကိးဒီးအီၤ, ဒီးမ့ၢ်ကွၢ်က့ၤဖဲလၢ လံာ်လူၤကၣ်အဆၢဒိၣ် 19 အဆၢဖိ 8 ဒီးဆူညါန့ၣ်တဲဝဲဒၣ်, ဒီးစီၤၡဃဲဆၢထၢၣ်ဒီးစံးဘၣ်ကစၢ်န့ၣ်, ကွၢ်ကွၢ်ကစၢ်ဧၢ, ယစုလီၢ်ယခီၣ်ခိၣ်ခံပူၤန့ၣ် ယဟ့ၣ်လီၤပှၤဖှီၣ်ဖိယာ်ဖိတပူလီၤ. ဒီးယမ့ၢ်အီၣ်ကဘျံးအီၣ်ကဘျၣ်ပှၤတဂၤဂၤအတၢ်တမံၤမံၤဒီး, ယကဟ့ၣ်လီၤက့ၤအီၤအါမ့ၢ်အလီၢ်လွံၢ်စးလီၤ. ပထံၣ်ဘၣ်လၢစီၤၡဃဲအတၢ်ပီၢ်ယၢ်လီၤက့ၤသးဖဲလၢကစၢ်ခရံာ်အိၣ်လၢအဝဲအဟံၣ်ပူၤ အိၣ်လၢအဝဲအသူၣ်အသးအပူၤအတီၢ်န့ၣ်, အဝဲဒိးန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤလၢမ့ၢ်ကစၢ်ခရံာ်, အဝဲဒိးန့ၢ်ဘၣ်ဝဲဒၣ်တၢ်ဘျုးတၢ်ဖှိၣ်ဖးဒိၣ်လၢအဝဲအတၢ်ပီၢ်ယၢ်လီၤက့ၤသး, အဝဲအံၤန့ၣ် တမ့ၢ်တၢ်လၢအစဲၤခံဘၣ်, ဒီးမ့ၢ်ဝဲဒၣ်တၢ်ဘၣ်ဆိဘၣ်ကတီၢ်လၢအဝဲကဘၣ်အိၣ်မူခါဆူညါအဂီၢ်စ့ၢ်ကီးန့ၣ်လီၤ. ဒီးဖဲန့ၣ်ကစၢ်ယ့ၣ်ၡူးခရံာ်က့ၤတဲဘၣ်အီၤက့ၤတၢ်ကတိၤလၢအမ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤတုၤလၢဟံၣ်ပူၤအံၤလၢမုၢ်မဆါတနံၤအံၤလံ. အဂ့ၢ်ဒ်အံၤ, မ့ၢ်စ့ၢ်ကီးစီၤအၤဘြၤဟၣ်ဖိခွါလီၤ. အဂ့ၢ်ဒ်အံၤ, ပှၤကညီဖိခွါအံၤဟဲလီၤဝဲဒ်သိးအကဃုန့ၢ်, ဒီးအုၣ်က့ၤခီၣ်က့ၤပှၤလၢအဟါမၢ်တဖၣ်လီၤ. အဃိဒီးပကတုၤလၢတၢ်အုၣ်က့ၤခီၣ်က့ၤပှၤလၢတၢ်ဘျုးတၢ်ဖှိၣ်န့ၣ်, လၢတၢ်ပီၢ်ယၢ်လီၤက့ၤသးအဃိန့ၣ်, ပဒိးန့ၢ်ဝဲဒၣ် ဒီးပတုၤဝဲဒၣ်သ့ကိးဂၤစ့ၢ်ကီးန့ၣ်လီၤ. ဒီးဖဲလၢတၢ်ကွဲးတနံၤဘၣ်တနံၤလၢတၢ်ဟ့ၣ်ဂံၢ်ဘါက့ၤဝဲဒၣ်ပှၤ, တၢ်ဟ့ၣ်ဂံၢ်ဘါက့ၤဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်ကွဲးအိၣ်ဝဲဒၣ်တမံၤ, ဖဲလၢလံာ်အ့းဖ့းစူးအဆၢဒိၣ် 2 အဆၢဖိ 8 ဖဲန့ၣ်, အဆၢဖိ 8 ဖဲန့ၣ် တဲဘၣ်ပှၤလၢ အဂ့ၢ်ဒ်အံၤ, သုတုၤလၢတၢ်အုၣ်က့ၤခီၣ်က့ၤသုလၢတၢ်ဘျုးတၢ်ဖှိၣ်လၢတၢ်နာ်အဃိလီၤ. ဒီးအဝဲန့ၣ်တမ့ၢ်ဘၣ်လၢသုဖိဒၣ်သုဝဲဘၣ်, မ့ၢ်ယွၤတၢ်ဟ့ၣ်လီၤ. တၢ်အုၣ်က့ၤခီၣ်က့ၤန့ၣ် ဟဲခီဖျိအသးသ့လၢကစၢ်ယွၤအဘျုးအဖှိၣ်လီၤ. လၢပတၢ်ဂ့ၤ, လၢပတၢ်ဖံးတၢ်မၤ, လၢပတၢ်ဂုာ်ကျဲးစၢး, လၢပတၢ်အိၣ်မူန့ၣ်န့ၣ် အပူၤန့ၣ် တၢ်အုၣ်က့ၤခီၣ်က့ၤန့ၣ် ပဒိးန့ၢ်အီၤတသ့နီတဂၤနီတမံၤဘၣ်စ့ၢ်ကီးန့ၣ်လီၤ. တၢ်အံၤန့ၣ်သ့ဒၣ်တမံၤလၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကဒိးန့ၢ်ဝဲဒၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ် ခီဖျိဒၣ်လၢပကဘၣ်နာ်ဝဲဒၣ်ကစၢ်ခရံာ်စ့ၢ်ကီးန့ၣ်လီၤ. မ့တမ့ၢ်လၢပတၢ်နာ်အဃိဒီး မ့တမ့ၢ်လၢကစၢ်ယွၤအဘျုးအဖှိၣ်အဃိန့ၣ် ပှၤန့ၢ်ဘၣ်တၢ်အုၣ်က့ၤခီၣ်က့ၤတသ့ဘၣ်နီတဂၤဘၣ်စ့ၢ်ကီးလီၤ. ပှၤခရံာ်တၢ်ကွဲးဖိအိၣ်ဝဲဒၣ်တမံၤလၢမ့ၢ်ဝဲဒၣ် Jerry တၢ်ကွဲးဖိတခါလၢမ့ၢ်ဝဲဒၣ် ပှၤခရံာ်ဖိအတၢ်အိၣ်မူန့ၣ် ကဘၣ်ဘၣ်ထွဲလိာ်အသးဒီးယွၤကိးနံၤ ခီဖျိတၢ်သန့ၤထီၣ်အသးလၢယွၤအဘျုးအဖှိၣ်န့ၣ်လီၤ. တမ့ၢ်ထဲပဘၣ်တၢ်အုၣ်က့ၤခီၣ်က့ၤပှၤခီဖျိတၢ်ဘျုးတၢ်ဖှိၣ်ဘၣ်. ပတၢ်အိၣ်မူကိးမုၢ်နံၤဒဲးစ့ၢ်ကီး ခီဖျိဒၣ်လၢယွၤအဘျုးအဖှိၣ်န့ၣ် မ့ၢ်ဝဲဒၣ်စိၤဆၢကတီၢ်ခဲအံၤပတၢ်လဲၤခီဖျိစ့ၢ်ကီးလီၤ. ဘၣ်မနုၤဃိလဲၣ်န့ၣ် မုၢ်ဝါထီၣ် ပမ့ၢ်ဒီတနၤညါပပၢၢ်ထီၣ်ကစၢ်ယွၤအဘျုးလီၤ. ပလဲၤခီဖျိအီၤဒီတနံၤညါ တုၤလၢမုၢ်ဟါ လဲၤခီဖျိဘၣ်အီၤဂ့ၤဘၣ် မ့ၢ်ဒၣ်ကစၢ်ယွၤအဘျုးအဖှိၣ်လီၤ. အဝဲအံၤမ့ၢ်ဝဲဒၣ်တနံၤဘၣ်တနံၤ ကစၢ်ယွၤတၢ်အုၣ်က့ၤခီၣ်က့ၤပှၤ ခီဖျိလၢအဘျုးအဖှိၣ် လၢပလဲၤခီဖျိဘၣ်အီၤတသီဘၣ်တသီစ့ၢ်ကီးန့ၣ်လီၤ. Randall J. Terry အတၢ်ကတိၤတဘီလၢမ့ၢ်ဝဲဒၣ် ပဘၣ်တၢ်အုၣ်က့ၤခီၣ်က့ၤပှၤ ခီဖျိတၢ်ဘျုးတၢ်ဖှိၣ်လီၤ. တမ့ၢ်လၢတၢ်သိၣ်တၢ်သီအဃိဘၣ်, ဘၣ်ဆၣ်တဘၣ်တၢၢ်ကွံာ်တၢ်သိၣ်တၢ်သီချ့သဒံးတဂ့ၤ. အဃိဒီးလၢတၢ်အုၣ်က့ၤ ပကဒိးန့ၢ်ဝဲတၢ်အုၣ်က့ၤခီၣ်က့ၤအဂီၢ် လၢပတၢ်နာ်ဝဲဒၣ် ခရံာ်အိၣ်လၢလၢပှဲၤပှဲၤအဂီၢ် လၢတၢ်ပီၢ်ယၢ်လီၤက့ၤသးနီၢ်နီၢ်အဂီၢ်န့ၣ် တၢ်လၢကဘၣ်နဲၣ်လိပှၤကျဲမ့ၢ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးကစၢ်ယွၤတၢ်သိၣ်တၢ်သီသ့ၣ်တဖၣ်လၢ ကဟံးစုနဲၣ်ကျဲပှၤလၢပတၢ်အိၣ်မူအဂီၢ်စ့ၢ်ကီးန့ၣ်လီၤ. ဒီးဖဲလၢလံာ်အ့းဖ့းစူးအဆၢဒိၣ် 1 အဆၢဖိ 7 ဒီးဆူညါတဲပှၤလၢ လၢအဝဲဒၣ်အပူၤ, ပအိၣ်ဒီးတၢ်ပှ့ၤက့ၤပှၤလၢအသွံၣ်, တၢ်ပျၢ်ပတၢ်ကမၣ် ဒ်အဘျုးထူးအဖှိၣ်တီၤအသိး, လၢမၤအါထီၣ်ဝဲလၢပဂီၢ်, လၢတၢ်ကူၣ်သ့ဒီးတၢ်သ့ၣ်ညါနၢ်ပၢၢ်အပူၤလီၤ. ဒီးသုသ့ၣ်ညါပှၤလၢအသးဒၣ်ဝဲအတၢ်ခူသူၣ်, ဒ်တၢ်ဘၣ်အသးလၢအတိာ်ပာ်လၢအပူၤဒၣ်ဝဲအသိးလီၤ. ဒ်သိးဖဲအမုၢ်အလါပှဲၤထီၣ်ဒီး, ပကဒုးအိၣ်ဖှိၣ်တၢ်ခဲလၢာ် လၢအခိၣ်တဂၤဃီခရံာ်အပူၤ, တၢ်အိၣ်လၢမူခိၣ်, ဒီးတၢ်အိၣ်လၢဟီၣ်ခိၣ်လီၤ. အဝဲအံၤမ့ၢ်ဝဲဒၣ်, ပဒိးန့ၢ်ဝဲဒၣ် တၢ်အုၣ်က့ၤခီၣ်က့ၤ ခီဖျိလၢတၢ်ဘျုးတၢ်ဖှိၣ်, ခီဖျိလၢကစၢ်ယွၤအတၢ်အဲၣ်တခီတၢၢ်, ဒီးကစၢ်ခရံာ်တၢ်မၤလီထီၣ်ပှဲၤထီၣ် ဒီးတၢ်တူၢ်သံအသးလၢပဝဲဟီၣ်ခိၣ်ဖိသ့ၣ်တဖၣ်ပဂီၢ်စ့ၢ်ကီးလီၤ. အဃိဒီးတနံၤဘၣ်တနံၤ ပတၢ်အိၣ်မူတၢ်လဲၤခီဖျိ တၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ် တၢ်လၢအုၣ်က့ၤခီၣ်က့ၤပှၤလၢနီၢ်ခိ, တၢ်လၢအုၣ်က့ၤခီၣ်က့ၤပှၤလၢသူၣ်လၢသးန့ၣ် မ့ၢ်ဒၣ်ထဲ သ့ဒၣ်ထဲကစၢ်ခရံာ်တဂၤ, ခီဖျိလၢအဘျုးအဖှိၣ်လၢပနာ်အီၤအဃိစ့ၢ်ကီးန့ၣ်လီၤ. ဒီးခံမံၤတမံၤလၢပတၢ်အိၣ်မူတၢ်လဲၤခီဖျိ ပတၢ်ဘၣ်ကွၢ်ဆၢၣ်မဲာ်အပူၤန့ၣ် ဒ်ပမ့ၢ်ဝဲဒၣ်ဟီၣ်ခိၣ်ဖိဒီးပအိၣ်ဒီးတၢ်ဂံၢ်စၢ်ဘါစၢ်အသိးန့ၣ် ပကဒိးန့ၢ်ဝဲဒၣ်တၢ်အုၣ်က့ၤခီၣ်က့ၤလၢတၢ်ဘျုးတၢ်ဖှိၣ်အဂီၢ်န့ၣ် ကစၢ်ယွၤအဲၣ်ဒိးဝဲဒၣ်လၢပကဟဲက့ၤဆူအဂီၢ်ထံမဲာ်ညါ လၢတၢ်ပီၢ်ယၢ်လီၤက့ၤသးအဂီၢ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်လၢမ့ၢ်ဝဲဒၣ် လၢခီဖျိလၢကစၢ်ခရံာ်အဃိ, ကစၢ်ခရံာ်အဃိပဒိးန့ၢ်ဝဲဒၣ်တၢ်အုၣ်က့ၤခီၣ်က့ၤ, ခီဖျိလၢကစၢ်ခရံာ်အဃိပထူၣ်ဖျဲးထီၣ်ဘၣ်, ခီဖျိလၢကစၢ်ခရံာ်အဃိ တၢ်ကတိၤဖိတဖျၢၣ်န့ၣ် ဖဲလၢလံာ်အ့းဖ့းစူးအပူၤန့ၣ် ပကထံၣ်ဝဲဒၣ်ဖျါဝဲဒၣ် 35 ဘီ လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ် လၢတလါဘၣ်တလါပတၢ်လဲၤခီဖျိအပူၤ တသီဘၣ်တသီပတၢ်အိၣ်မူအပူၤစ့ၢ်ကီးန့ၣ်လီၤ. အဃိဒီးဒ်ပတၢ်ဂ့ၢ်တဲဘၣ်ပှၤလၢဟ့ၣ်ဂံၢ်ဘါက့ၤပဝဲသ့ၣ်တဖၣ်လၢ ပတုၤလၢတၢ်အုၣ်က့ၤခီၣ်က့ၤပှၤလၢတၢ်ဘျုးတၢ်ဖှိၣ်အဃိလီၤ. ပတုၤလၢတၢ်အုၣ်က့ၤခီၣ်က့ၤပှၤလၢတၢ်ဘျုးတၢ်ဖှိၣ်အဃိလီၤ. တၢတမံၤလၢမ့ၢ်ဝဲဒၣ် လၢတၢ်နာ်အဃိ, လၢပနာ်ဝဲဒၣ်ကစၢ်ခရံာ်လၢလၢပှဲၤပှဲၤအဃိ, ဒီးခံမံၤတမံၤန့ၣ်လၢတၢ်ပီၢ်ယၢ်လီၤက့ၤပသး လၢကစၢ်အဂီၢ်ထံမဲာ်ညါ လၢသးသူၣ်အိၣ်သးအိၣ်နီၢ်နီၢ်အပူၤအဃိန့ၣ် ပတုၤလၢတၢ်အုၣ်က့ၤခီၣ်က့ၤပှၤသ့, ပတုၤလၢတၢ်အုၣ်က့ၤခီၣ်က့ၤပှၤ လၢကစၢ်ယွၤအဘျုးအဖှိၣ်တခီတၢၢ်စ့ၢ်ကီးန့ၣ်လီၤ. အဃိဒီးပဆၢဂ့ၤဆၢဝါလိာ်ပသးပဝဲကိးဂၤဒဲးလီၤ. ပှၤကနၣ်ဟးမုာ် ဟ့ၣ်ဂံၢ်ဘါက့ၤပဝဲသ့ၣ်တဖၣ်, ဒီးစီၤစၢ်ဃဲ လၢတၢ်ပီၢ်ယၢ်လီၤက့ၤသးနီၢ်နီၢ်အပူၤ ဟ့ၣ်ဂံၢ်ဘါက့ၤပဝဲသ့ၣ်တဖၣ်အသိးန့ၣ် ပအိၣ်မူတ့ၢ်လံ, လဲၤခီဖျိတ့ၢ်လံ, ပကဘၣ်လဲၤတၢ်ခါဆူညါဒံး ပဝဲကိးဂၤဒဲးပဂီၢ် တၢ်အုၣ်က့ၤခီၣ်က့ၤန့ၣ် ကစၢ်ယွၤကတဲာ်ကတီၤန့ၢ်ပှၤ လၢလၢပှဲၤပှဲၤအသိးန့ၣ် ပဆၢဂ့ၤဆၢဝါလိာ်ပသးကိးဂၤဒဲးလၢပကဒိးန့ၢ်ဘၣ်အီၤလၢလၢပှဲၤပှဲၤ ခီဖျိလၢတၢ်နာ်အဃိ, ခီဖျိလၢတၢ်ပီၢ်ယၢ်လီၤက့ၤပသးအဃိစ့ၢ်ကီးန့ၣ်လီၤ. အဃိဒီးကစၢ်ယွၤကဆိၣ်ဂ့ၤဆိၣ်ဝါက့ၤပဝဲ ယွၤအပှၤကိးဂၤဒဲးလၢပဒိကနၣ်တၢ်မ့ၢ်ဂ့ၤ, ပနၢ်ဟူတၢ်မ့ၢ်ဂ့ၤ, ကစၢ်ယွၤအကလုၢ်ကထါတဖျၢၣ်မ့ၢ်ဂ့ၤ, ခံဖျၢၣ်မ့ၢ်ဂ့ၤ, ကဲထီၣ်သးတၢ်ဂံၢ်တၢ်ဘါ, ဒီးပကစိာ်မူစိာ်ဂဲၤအီၤ, ဒ်စီၤပီလူးဟ့ၣ်ဂံၢ်ဘါဝဲဒၣ်ပှၤအ့းဖ့းစူး, ဒီးကဘၣ်အိၣ်မူဝဲဒၣ် အိၣ်မူမၤထွဲဝဲဒၣ်အသိးန့ၣ်, ပကအိၣ်မူမၤထွဲသကိးအီၤတဂၤလၢပလီၢ်ပကျဲ, ဒီးကမ့ၢ်က့ၤတၢ်မၤလၤကပီၤက့ၤကစၢ်ယွၤန့ၣ်လီၤ. မ်ယွၤဆိၣ်ဂ့ၤက့ၤပဝဲကိးဂၤဒဲး ဒိကနၣ်ပျၢ်ကပၤလၢကလုၢ်ကထါတၢ်မ့ၢ်တၢ်တီန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပသးခုလၢတနံၤအံၤ ပအိၣ်ဒီးကစၢ်ယွၤကလုၢ်ကထါလၢဒုးသ့ၣ်နီၣ်ထီၣ်က့ၤပှၤ လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်ခွဲးတၢ်ယာ်ဖးဒိၣ်လၢပဝဲသ့ၣ်တဖၣ်ကစၢ်ယွၤဟ့ၣ်ပှၤ ဖဲပမူဒံးခါဒံး မ့ၢ်ဒၣ် တၢ်အိၣ်ဒီးတၢ်နာ်အဂၢၢ်ကျၢၤလၢကစၢ်ယွၤအပူၤ, အိၣ်ဒီးတၢ်ပီၢ်ယၢ်လီၤက့ၤပသး ဒီးကိးမုၢ်နံၤ ပဘၣ်ပီၢ်ယၢ်လီၤဒၣ်ပသး လၢတနံၤဘၣ်တနံၤအတၢ်အိၣ်မူ လၢပကမ့ၢ်ဖိ လၢယွၤအလၤကပီၤကအိၣ်ဖျါထီၣ်လီၤ. အဃိန့ၣ် ပစံးဘျုးကစၢ်ယွၤဒိၣ်မး ဒီးပစံးဘျုးဘၣ်ပဒ့မုၢ်သရၣ်မုၣ်သလဲမ့ၢ်ဖီ လၢတနံၤအံၤတၢ်ဟ့ၣ်ခီဟ့ၣ်နီၤပဆၢဂ့ၤအီၤ လၢဘီမုၢ်တၢ်သးခုကစီၣ်ဒ်လုၢ်ထီၣ်သးအသိးကဘၣ်ဆိၣ်လၢကစၢ်ယွၤ ဒီးကမၤလၤကပီၤဒ်ကစၢ်ယွၤအါထီၣ်ဆူညါကွ့ၢ်ကွ့ၢ်, ဃိဒီးမိၢ်လၢၢ်ဒိၣ်ခရံာ်တၢ်အိၣ်ဖှိၣ်န့ၣ်လီၤ. ပတဲတလီၢ်လီၢ်လီၤ. ပဒီပုၢ်ဝဲၢ်လၢလၢၢ်ဒိၣ်ခရံာ်တၢ်အိၣ်ဖှိၣ်သ့ၣ်တဖၣ်န့ၣ် ပတဲအဆင်ပြေဒံးအီၤဧါ, တဲရၤသးလၢတခါန့ၣ် နဆၢထၢၣ်ခီဆ့ၣ်နီၤခီ တဘျီဘျီမးတၢ်ကစီၣ်န့ၣ် တတုၤဘၣ်, ဘၣ်ဆၣ် ပသးခုဒိၣ်မးလၢတုၤခဲအံၤအဝဲသ့ၣ်မၤသကိးတၢ်ဒီးပှၤ, ခီနၣ်ၡၢၣ်မံတဂ့ၤထဲန့ၣ်ဘၣ်ဆၣ် ပထံၣ်ဘၣ်လၢကျဲးစၢးဝဲဒၣ်, ဒီးပထံၣ်ဘၣ်လၢတၢ်ဘၣ်လီၤဘၣ်စးကစီဒီ, ဒီးမ့ၢ်တၢ်ဆိၣ်ဂ့ၤဖးဒိၣ်တခါစ့ၢ်ကီးန့ၣ်လီၤ. ဒီးတနံၤညါအံၤန့ၣ် ပစံးဘျုးကစၢ်ယွၤဒိၣ်မးအသးဘိးဘၣ်သ့ၣ်ညါဆိ, တနံၤညါအံၤပှၤလၢဘၣ်မူဘၣ်ဒါသ့ၣ်တဖၣ် တဂီၤညါအံၤ 7 နၣ်ရံၣ်တၢ်ဘူၣ်တၢ်ဘါအဆၢကတီၢ်န့ၣ် ပအိၣ်ဒီးပပုၢ်သရၣ် ပပုၢ်စၢ်ဖံ လၢအဝဲဒၣ်ကအုၣ်အသး တၢ်လဲၤခီဖျိတၢ်အုၣ်အသး, ဒီးတဂီၤညါအံၤန့ၣ် 7 နၣ်ရံၣ်တၢ်ဘါဝံၤန့ၣ် ပအိၣ်ဒီးတၢ်ဒိးစံးဒိးဘျၢ ပအိၣ်ဒီးဖိခွါတဂၤ လၢအကဟံးန့ၢ်တၢ်ဒိးစံးဒိးဘျၢ ဒီးတကပၤအံၤန့ၣ် 8 နၣ်ရံၣ်စ့ၢ်ကီးလီၤ. ပအိၣ်ဒီးဖံဖီ ပအိၣ်ဒီးတၢ်ပာ်လီၤက့ၤ ဒဲဟီၣ်ခိၣ်ဖိန့ၣ် 8 နၣ်ရံၣ်န့ၣ် ပဝဲသ့ၣ်တဖၣ် တနီၤဒ်ပကလဲၤလၢတၢ်ဘျၢထံ တနီၤဒ်ပကလဲၤလၢ တၢ်ဘူၣ်တၢ်ဘါလၢဘၣ်ဃးဒီး တၢ်ဘူၣ်တၢ်ဘါလၢဖံဖီတၢ်ကပာ်လီၤက့ၤအဂီၢ်လီၤ. 9 နၣ်ရံၣ်ဒ်ပကလဲၤဆိဒီးပသး သကိးဒီးလၢတၢ်အိၣ်ဖှိၣ်တၢ်သွၣ်ခိၣ်လၢပကလဲၤပာ်လီၤက့ၤအဖံ ဒီးတနံၤ လၢအိၣ်ဒံးဝဲဒၣ် မုၣ်ကနီၤဖိသၣ်ခွါ အိၣ်ဒံးဝဲဒၣ်ဒီးမ့ၢ်တၢ်ဆိၣ်ဂ့ၤဖးဒိၣ်လီၤ. ကမၤစၢ်ကၢၣ် ပဝဲသ့ၣ်ကဟံးန့ၢ်ပှၤတၢ်ရဲၣ်တၢ်ကျဲၤ ဒီးတကးဒံးဘၣ် မ့ၢ်ဝဲဒၣ်လါလၢာ်အနွံ မ့ၢ်စ့ၢ်ကီးဝဲဒၣ် တၢ်အိၣ်ဘူးနွံစ့ၢ်ကီးအဃိန့ၣ် သ့ၣ်နီၣ်ဘါထုကဖၣ် ဆၢဂ့ၤဆၢဝါဘၣ်စ့ၢ်ကီးဖိသ့ၣ်တဖၣ် ဒီးတနံၤအံၤတၢ်လၢတၢ်ရဲၣ်တၢ်ကျဲၤတခါဘၣ်တခါ ဟးကီးလီၤဆံး ပအိၣ်စ့ၢ်ကီးဒီး ပဖိသၣ်စၢ်သ့ၣ်တဖၣ် ဒီးပၢ်သ့ၣ်တဖၣ်တၢ်မၤလိဒုတနွံညါအံၤ ဆၢသၢဒၣ်လၢဖံဖီဟံၣ်ဟးကီး 6 နၣ်ရံၣ် ပဝဲပၢ်သ့ၣ်တဖၣ် ပကလဲၤထံၣ်လီၤပသးဖဲန့ၣ် ဘူၣ်သကိးဘါသကိးတၢ်မၤလိသကိးကစၢ်ကလုၢ်ကထါ ဒီးလဲၤအိၣ်မူအိၣ်သကိးစၢဟံၣ်ဖိဃီဖိသ့ၣ်တဖၣ်စ့ၢ်ကီးန့ၣ်လီၤ. တဂီၤညါအံၤပှၤလၢကဘါထုကဖၣ်န့ၣ် ပှၤဒ်ပဃ့ကညးလၢပညါသရၣ်မုၣ်တဘိ အဝဲဒၣ်ဒုးကိးဆၢကိးတီၢ်ဒဲးလီၤ. လၢတၢ်မၤသကိးတၢ်ဒ်မ့ၢ်ပှၤတဂၤလၢဟ့ၣ်လီၤအသးလီၤ. ပကသ့ၣ်နီၣ်ဘါထုကဖၣ် ပဖိလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤန့ၣ် ဒိဒိၣ်ဆံးဆံး လၢအမ့ၢ်ဝဲဒၣ် Jovelyn ဒီး Evelyn အဝဲသ့ၣ်အိၣ်ဝဲဒၣ်လၢ မၤကဘျဲၣ် မ့ၢ်ဝဲဒၣ်သရၣ်မုၣ်ဆၢအဲၣ်ခုၣ်အဖိတဃံးခံဂၤ 8 နံၣ် တနံၤညါအံၤပှဲၤဒီး 8 နံၣ်တီတီ လၢအမ့ၢ်ဒၣ်ဒိဒိၣ်ဆံးဆံး ဒီးပသ့ၣ်နီၣ်ဘါထုကဖၣ်စ့ၢ်ကီးလၢအဝဲသ့ၣ်အဂီၢ်စ့ၢ်ကီးန့ၣ် မ့ၢ်တၢ်ထုကဖၣ်အဂ့ၢ်လီၤ. ဒီးပဆၢဂ့ၤဘၣ်အဝဲသ့ၣ်ဒီတဃံးခံဂၤစ့ၢ်ကီးန့ၣ်လီၤ. တကးဒံးဘၣ်ပအိၣ်ဒီး Precious, Gracious လၢအမ့ၢ်ဒၣ် ပတံၤသရၣ် Joseph အလံၤခွါဖိစ့ၢ်ကီး တနံၤညါအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤ အဝဲဒၣ်ဟဲသးအံးခွါယွၤဒီးပဝဲသ့ၣ်တဖၣ်လီၤ. တဘျီဘၣ်တဘျီပထံၣ်ဘၣ်န့ၣ်လီၤ. အဃိပဆၢဂ့ၤဆၢဝါစ့ၢ်ကီး ဖိခွါလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤဒီး ဒူၣ်ဖိထၢဖိလၢချုးန့ၢ်တၢ်စံးဘျုး ဒီးပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤခဲလၢာ်အံၤ တနံၤညါအံၤ ပဝဲသ့ၣ်တဖၣ်ပဂီၢ် ပှၤလၢကဘါထုကဖၣ် ဒီးဆှၢပှၤလၢကစၢ် ပဝဲသ့ၣ်တဖၣ်ပာ်ဖှိၣ်ထီၣ်ပသး လၢတၢ်သးတဖျၢၣ်ဃီ တချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်ဒီး သ့ၣ်နီၣ်ဘါထုကဖၣ်စ့ၢ်ကီး ပှၤဘၣ်ဆူးဘၣ်ဆါ လီၤဆီဒၣ်ဖိခွါအဲၣ်ထူတီၤ တြီသူၣ်အီၤဘျီ 20 ဘျဲၣ်လံ အဃိအဝဲတၢ်ဒ်ကၠါတစဲးဒ်လဲၣ်ဂ့ၤ ပအးလီၤလၢကစၢ်အစုပူၤ ကစၢ်ယွၤမၤသ့န့ၣ်လီၤ. ပအိၣ်ဒီးပဒီခွါစီၤပလဲး လၢလ့ၣ်တံၢ်အီၤ ဒီးအဝဲဒၣ်စ့ၢ်ကီးလိၣ်တၢ်ထုကဖၣ်န့ၣ်လီၤ. ဒ်န့ၣ်အသိး ပအိၣ်စ့ၢ်ကီးဒီးပညါဖိဘျုးသ့ၣ်မိၢ် အဝဲဒၣ်မၤကဟးခီထံၣ်ဒံးဆဲးသးဝံၤလံ ဒီးအဝဲဒၣ်ဆိကမိၣ်ဝဲဒၣ်လၢဘၣ်ထံးထီၣ်ပာ်အံၤလီၤ. ဘၣ်ဆၣ်ကသံၣ်သရၣ်သ့ၣ်တဖၣ်တဲအီၤတလါတခီ တီၢ်ပူၤန့ၣ် တလိၣ်ထံးထီၣ်ဒံးဘၣ်အဃိန့ၣ် သ့ၣ်နီၣ်ဘါထုကဖၣ်စ့ၢ်ကီး လၢပညါဖိဘျုးသ့ၣ်မိၢ်အဂီၢ် ဒီးပညါဖိဒူၣ်ဖိထၢဖိသ့ၣ်တဖၣ် ဖိမုၣ်ဖိခွါသ့ၣ် လံၤမုၣ်လံၤခွါ ဒီးဒဲးဒီးမးဒီးပှၤလၢဘၣ်ထွဲဒီးအဝဲသ့ၣ်လၢအိၣ်တ့ၢ်သ့ၣ်တဖၣ်စ့ၢ်ကီး ပသ့ၣ်နီၣ်ဘါထုကဖၣ် လၢသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဘါထုကဖၣ်စ့ၢ်ကီးလၢသရၣ်မုၣ်ဒိၣ်စ့ဝါ လၢအဝဲဒၣ်ဘၣ်တလဲဝဲဒၣ်အကလံၤအံၤစ့ၢ်ကီး ပသ့ၣ်နီၣ်ဘါထုကဖၣ် လၢအဝဲဒၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးပအိၣ်စ့ၢ်ကီးဒီးဖံဖံ ဒီးပဒီပုၢ်ဝဲၢ်မုၣ်ဒါအဲၣ်စိ အဝဲဒၣ်ဆှၢလီၤတၢ်ထုကဖၣ် အဂ့ၢ်လၢမ့ၢ်ဝဲဒၣ် Monday န့ၣ် ဘၣ်လဲၤဒိဝဲဒၣ် MRI မ့ၢ် MRI န့ၣ် တၢ်မနုၤလဲၣ်ဒ်တသ့ၣ်ညါ ယဆိကမိၣ်ဒၣ်တၢ်မၤတခါခါလီၤ လၢကလဲၤဃုဝဲဒၣ်တၢ်ဆူးတၢ်ဆါ အဃိန့ၣ် ပသ့ၣ်နီၣ်ဘါထုကဖၣ်စ့ၢ်ကီးလၢ ဒီပုၢ်ဝဲၢ်အဂီၢ်အံၤစ့ၢ်ကီးန့ၣ်တက့ၢ်. တၢ်ထုကဖၣ်အဂ့ၢ်အကျိၤဒ်အါကစီဒီ ဘၣ်ဆၣ်ပမ့ၢ်ဘါတဂၤမံတလၢာ်ဒီး ပဝဲသ့ၣ်တဖၣ်လၢလီၤသနၢၣ်ပနၢ်ဟူဂၤထံၣ်အါထံၣ် ပာ်ဖှိၣ်ဘါသကိး မ့ၢ်တၢ်တခါလၢ လၢထီၣ်ပှဲၤထီၣ်စ့ၢ်ကီးဒၣ်လီၤ. ပအိၣ်ဒီးမိၢ်ပၢ်သရၣ်သမါ လၢဘူၣ်သကိးဘါသကိးတၢ်တဖၣ် ပထံၣ်ဘၣ်ဖံဖံစ့လိာ် ပထံၣ်ဘၣ်ဖံသးမလၤထူ လၢဘါသကိးတၢ်ဒီးပှၤတကးဒံးဘၣ် ကိးတုၤဒီးဒူၣ်ဖိထၢဖိတကးဒံး ညါပထံၣ်ဘၣ် ညါဟဲဟ့ၣ်သီအမိၢ် ဘါသကိးတၢ်ဒီးပှၤ ညါစံးတၢ်ပထံၣ်ဘၣ်စ့ၢ်ကီးဖဲဖဲလဲၤသီ စံးဘျုးဘၣ်အဝဲသ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီးလၢအိၣ်တၢ်ဆိးတၢ်လီၤ ပထံၣ်ဘၣ်ဒီးဒီပုၢ်ဝဲၢ်သ့ၣ်တဖၣ်လၢ Facebook ဒီးလၢ YouTube သ့ၣ်တဖၣ်ကိးဂၤဒဲးလၢဘူၣ်သကိးဘါသကိးတၢ်ဒီးပှၤ ပဆၢဝဲသ့ၣ်တဖၣ်ကိးဒ်နီၢ်ဂၤဒဲးလီၤ. ပကရူၢ်သကိး ဒီပြဲ မီထိ ဒီးမ့ၢ်ခံကွဲးနီၣ်တၢ် 7 အဆၢဖိ 14 ဒီးသးအံၤတၢ်ထုကဖၣ်တၢ်သးဝံၣ်ဒီး ညါတဘိ ဝဲဒၣ်ကဆှၢဘၣ်လၢတၢ်ထုကဖၣ်ဒီး ပကဆီၣ်ထွဲလၢကစၢ်ခရံာ်တၢ်ထုကဖၣ် ဆူနၤပသးခုကလ့ထီၣ်မဲာ် ဒီးယကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအအိၣ်ဒီး, ဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ် တၢ်လ့ပစီ ပဃ့ဘါထုကဖၣ်သကိးလၢသးတဖျၢၣ်ဃီ, ပၢ်သးဘိစီဆှံယွၤကစၢ်ဧၢ, ပစံးဘျုးနၤဒိၣ်မးလၢတၢ်ခဲလၢာ်အဃိလီၤ. နအဲၣ်ပှၤ ဒီးနတၢ်အဲၣ်မ့ၢ်တၢ်အဲၣ်လၢထူအယိာ်လီၤ. နပာ်မူပှၤ နဟ့ၣ်ပှၤသးသမူ ဒီးပအိၣ်မူဘၣ်ဒံးအဘူးကတၢၢ် ဒီးတနၤညါပမံဘၣ်မုာ်ခုၣ် တၢ်မ့ၢ်ကိၢ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး နဟ့ၣ်ပှၤတၢ်ဂံၢ်တၢ်ဘါလၢပကခီဖျိမၤနၢၤ, ဒီးမုၢ်ဆ့ၣ်ထီၣ် ပပှဲၤထီၣ်ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒီးပဟဲဃီၤဘၣ်ဆူနခီၣ်ထံးမဲာ်ညါ လၢဂီၤထၢၣ်သၢတၢ်ဘူၣ်တၢ်ဘါအံၤပှဲၤဒီးတၢ်သးခုတၢ်စံးဘျုးနၤလီၤ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလီၤ. မ်နမံၤဘၣ်တၢ်စံးထီၣ်ပတြၢၤအီၤ မၤလၤကပီၤအီၤအစိၤစိၤအဃၣ်ဃၣ်န့ၣ်တက့ၢ်. တၢ်ဘျုးဒိၣ်မးလၢပမူဘၣ်ဒံးအဃိ ပဘူၣ်ထီၣ်ဘါထီၣ်ဘၣ်နၤသ့ဒံးလီၤ. ဘၣ်ဆၣ်ဒီးပမ့ၢ်ပှၤဂံၢ်စၢ်သ့ၣ်တဖၣ်လီၤ. ခီဖျိလၢကစၢ်ခရံာ်သးဘိအဃိသတးဒီး ပဟဲဃီၤဘၣ်ဆူနခီၣ်ထံးမဲာ်ညါ ပနုာ်လီၤဘၣ်ဆူနခီၣ်ထံးမဲာ်ညါဒူဒူ ဒ်ပမ့ၢ်နဖိနလံၤသ့ၣ်တဖၣ်အဃိသတးဒီး တၢ်ဘျုးဒိၣ်မးလီၤ. မ်နမံၤဘၣ်တၢ်ပာ်စီဆှံအီၤ မၤလၤကပီၤအီၤအစိၤစိၤအဃၣ်ဃၣ်န့ၣ်တက့ၢ်. ပၢ်ယွၤဧၢ, တၢ်ဘျုးဒိၣ်မးလၢ ပဟဲဃီၤလၢဆၢကတီၢ်နၣ်ရံၣ်ခဲအံၤ ပဘူၣ်ထီၣ်ဘါထီၣ်ဘၣ်နၤ, ပပာ်ဖှိၣ်ထီၣ်ပသးလၢသရိာ်စိမိၤပူၤ လၢထံလီၢ်ကီၢ်ပူၤ ခိၣ်နၢ်သရၣ်သမါ ဒီးနဖိနလံၤသ့ၣ်တဖၣ် သူၣ်က့သးပှၢ်သ့ၣ်တဖၣ်အါဂၤတကးဒံးဘၣ် ပအိၣ်ဃုာ်စ့ၢ်ကီးဒီး ပဒီပုၢ်ဝဲၢ်ခိၣ်နၢ်သရၣ်သမါလၢထံဂၤကီၢ်ဂၤသ့ၣ်တဖၣ်အါမးန့ၣ်လီၤ. ပစံးဘျုးနၤလၢအဝဲသ့ၣ်စ့ၢ်ကီး ဟ့ၣ်ဆၢဟ့ၣ်ကတီၢ် ဒီးတနံၤညါအဝဲသ့ၣ်ဘၣ်လဲၤခီဖျိဝဲ ဒီးလီၤဘှံးလီၤတီၤ ဘၣ်ဆၣ်သနာ်က့ဒီးတချုးလၢအိၣ်ဘှံးအိၣ်သါန့ၣ် အဝဲသ့ၣ်ဟ့ၣ်ဆၢဟ့ၣ်ကတီၢ် ဒီးဟဲဃီၤဆူကစၢ်ခီၣ်ထံးမဲာ်ညါ ဘူၣ်သကိးဘါသကိးတၢ်ဒီးပှၤလီၤ. တၢ်ဆၢကတီၢ်တဒ်သိးဘၣ် ထံကီၢ်တဒ်သိးဘၣ် ဘၣ်ဆၣ်သနာ်က့ဒီးလၢသးတဖျၢၣ်ဃီ ပဘူၣ်ထီၣ်ဘါထီၣ်ဘၣ်နၤလီၤ. ပဆၢဂ့ၤဆၢဝါအဝဲသ့ၣ်ကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကအိၣ်ဒီးတၢ်သးခုလၢကစၢ်အပူၤထီဘိတဘိယူၢ်ဃီ မ့ၢ်ပတၢ်ဆၢဂ့ၤန့ၣ်လီၤ. ပၢ်စီဆှံယွၤဧၢ, ပဟဲဃီၤဆူနခီၣ်ထံးမဲာ်ညါအံၤ ပလၢပှဲၤထဲတၢ်ဝံတၢ်ယိးသ့ၣ်တဖၣ်လီၤ. မ့ၢ်လၢဆၢကတီၢ်ကီခဲအဃိသတးဒီး ပှၤအါဂၤဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲ ပဝဲသ့ၣ်ကိးဂၤဒဲး ပအိၣ်ဘၣ်လၢထံကီၢ်လၢအလီၤပျံၤလီၤဖုး အကီအခဲအကိၢ်အဂီၤအဆၢကတီၢ်အဃိသတးဒီး ပအိၣ်ဒီးတၢ်ဝံတၢ်ယိးသ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး နမ့ၢ်ကစၢ်လၢ ဝံစဲးပတၢ်ဝံတၢ်ယိးကိးနံၤဒဲးလၢပတၢ်အိၣ်မူပူၤအဃိသတးဒီး နအဲၣ်ဒိးလၢပကပာ်ထီၣ်ပတၢ်ဝံတၢ်ယိးသ့ၣ်တဖၣ်လၢနလိၤ ဒီးလဲၤခီဖျိတၢ်အိၣ်မူဃုာ်ဒီးနၤ, မၤနၢၤတၢ်ဃုာ်ဒီးနၤအဃိသတးဒီး ပစံးဘျုးနၤဒိၣ်မးလီၤ. တၢ်ဘျုးဒိၣ်မးလီၤ ပၢ်ယွၤဧၢ. ခဲအံၤဆၢကတီၢ် အဆိကတၢၢ် ပစံးဘျုးနၤလၢ ပအိၣ်ဒီးခရံာ်တၢ်အိၣ်ဖှိၣ်တဖှိၣ်အံၤလၢကီၢ်ဆၢကတီၢ်ဒဲး ပဘူၣ်ထီၣ်ဘါထီၣ်ဘၣ်နၤလၢဂီၤထၢၣ်သၢကိးနံၤဒဲးအဃိလီၤ. တကးဒံးဘၣ် ပစံးဘျုးနၤလၢပအိၣ်ဒီးဖိမုၣ်ဖိခွါသ့ၣ်တဖၣ် မိၢ်ပၢ်သ့ၣ်တဖၣ်လၢဒိးန့ၢ် နံၣ်အိၣ်ဖျဲၣ်ဆၢက့ၤလၢတနံၤညါအံၤလီၤ. ပတသ့ၣ်ညါကိးဂၤဒဲးဘၣ်, ဘၣ်ဆၣ်သနာ်က့ဒီး ပသ့ၣ်ညါထဲပဖိမုၣ်ဖိခံဂၤ ဒိၣ်ဒိၣ်ဆံးဆံး အဝဲသ့ၣ်န့ၣ် ပှဲၤထီၣ်ဝဲဒၣ်ဃိးနံၣ်. ပၢ်စီဆှံယွၤဧၢ, တၢ်ဘျုးဒိၣ်မးလီၤ. မ့ၢ်ဖိမုၣ်ဖိသ့ၣ်တဖၣ်လီၤအဲၣ်လီၤကွံဒိၣ်မး, ဒီးအဝဲသ့ၣ်တဖၣ်န့ၣ် စးထီၣ်လၢအိၣ်ဖျဲၣ် နဆှၢခီဖျိအဝဲသ့ၣ်တုၤလၢ တၢ်အိၣ်ဖျဲၣ်ဆၢက့ၤဃိးဝီတဝီအဃိသတးဒီး ပစံးဘျုးနၤဒီး လၢပှဲၤဒီးတၢ်သးခုဃုာ်ဒီးအဝဲသ့ၣ်န့ၣ်လီၤ. ဆိၣ်ဂ့ၤအဝဲသ့ၣ်လၢအတၢ်အိၣ်မူပူၤ မ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢမိၢ်ပၢ်အဂီၢ်အသိး, အဝဲသ့ၣ်စ့ၢ်ကီး မ့ၢ်ပှၤလုၢ်ဒိၣ်ပှ့ၤဒိၣ်လၢကစၢ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤအဝဲသ့ၣ်လၢတၢ်အိၣ်မူပူၤ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒိၣ်ထီၣ်ဃံလၤလၢယွၤဒီးပှၤကညီအမဲာ်ညါ, ဒီးကမ့ၢ်ဖိမုၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဒုးသးခုမိၢ်ပၢ်, ဒီးအိၣ်ဒီးတၢ်သ့ၣ်ညါကစၢ်တၢ်အဲၣ်ကစၢ်လၢနီၢ်ဆံးလံၤလံၤ ကဒိၣ်ထီၣ်လၢတၢ်ဘၣ်ကစၢ်အသး, မၤလၤကပီၤကစၢ်သးဘိလၢအတၢ်အိၣ်မူပူၤကသ့, ဆိၣ်ဂ့ၤမၤစၢၤဘၣ်အဝဲသ့ၣ်, တကးဒံးဘၣ် ဆိၣ်ဂ့ၤဘၣ်မိၢ်ပၢ်ဒီး ကယဲၢ်ပှၤလၢဘၣ်ဃးဒီးအဝဲသ့ၣ်ကိးဂၤဒဲး ကဘၣ်ဘျုးဘၣ်ဖှိၣ်လၢကစၢ်, ဒီးကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်လၢတၢ်အိၣ်မူပူၤကသ့န့ၣ် မ့ၢ်ပတၢ်ဆၢဂ့ၤဆၢဝါအဝဲသ့ၣ်န့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ပှၤလၢဘၣ်ဒိးန့ၢ်ဘၣ်နံၣ်သးခုသ့ၣ်တဖၣ် ကိးဒံကိးဂၤဒဲး ပမ့ၢ်တယၢၤထီၣ်အမံၤဘၣ်ဆၣ်သနာ်က့ ကစၢ်ထံၣ်သ့ၣ်ညါကိးဂၤဒဲးန့ၣ်လီၤ. ဆိၣ်ဂ့ၤဝဲသ့ၣ်ကိးဒူၣ်ဒဲး ကအိၣ်ဒီးတၢ်သူၣ်ခုသးခု, ကအိၣ်ဒီးတၢ်စံးဘျုးကစၢ်ယွၤ, ကကွၢ်ကဒါက့ၤနံၣ်လၢအလဲၤပူၤကွံာ်, ကဂံၢ်ထီၣ်တၢ်ဆိၣ်ဂ့ၤလၢဒိးန့ၢ်ဝဲ, ဒီးကအိၣ်ဒီးတၢ်စံးဘျုးကစၢ်ယွၤဒိၣ်ဒိၣ်မုၢ်မုၢ်တကးဒံးဘၣ်, လၢနံၣ်လၢကဟဲသ့ၣ်တဖၣ်စ့ၢ်ကီး ကအးလီၤတၢ်ခဲလၢာ်လၢကစၢ်ယွၤအစုပူၤ, ဒီးကလဲၤတၢ်လၢတၢ်ဘၣ်ကစၢ်ယွၤအသး, ကမ့ၢ်ဟံၣ်ဒူၣ်ဃီထၢတံၢ်နီၢ်လၢ မၤလၤကပီၤကစၢ်သးဘိ ကိးဒူၣ်ဒဲးကသ့အဂီၢ်န့ၣ် ပဆၢဂ့ၤဆၢဝါအဝဲသ့ၣ် ဒီးပဃ့တၢ်လၢအဝဲသ့ၣ်အဂီၢ်န့ၣ်လီၤ. တၢ်ဘျုးဒိၣ်မးလီၤ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢ ပအိၣ်ဒီးခရံာ်တၢ်အိၣ်ဖှိၣ်တဖှိၣ်အံၤ, ဝ့ၢ်လၢၢ်ဒိၣ်ခရံာ်တၢ်အိၣ်ဖှိၣ် မၤသကိးတၢ်ဒီးပဝဲသ့ၣ်လၢ အိၣ်ဘှံးနံၤဂီၤခီ ဒီပြဲးအဆၢကတီၢ်ကိးနွံဒဲးအဃိ ပသးခုဒီးစံးဘျုးကစၢ်ယွၤဒိၣ်မး, ဒီးပစံးဘျုးဘၣ်အဝဲသ့ၣ်န့ၣ်လီၤ. ပသ့ၣ်ညါကိးဂၤဒဲးလီၤ. ဝ့ၢ်လၢၢ်ဒိၣ်ခရံာ်တၢ်အိၣ်ဖှိၣ် လၢတၢ်ကီတၢ်ခဲအဆၢကတီၢ်ဒၣ်လဲာ်န့ၣ် အဝဲသ့ၣ်ရၤလီၤကစၢ်အကလုၢ်ကထါ, မၤသကိးတၢ်ဒီးပှၤ, ပှဲၤဒီးတၢ်သူၣ်အိၣ်သးအိၣ်တၢ်သးခု, ဒီးသရၣ်သရၣ်မုၣ်သ့ၣ်တဖၣ် ဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ, ကစၢ်သူအဝဲသ့ၣ်လၢခရံာ်ဘီမုၢ်တၢ်သးခုကစီၣ်အဃိသတးဒီး ပစံးဘျုးဒိၣ်မးလီၤ. တဂီၤညါအံၤ ပသရၣ်မုၣ်ဟ့ၣ်ခီဟ့ၣ်နီၤပှၤ ဘၣ်ဃးဒီးတၢ်အုၣ်က့ၤခီၣ်က့ၤပှၤန့ၣ် မ့ၢ်ဒၣ်ခီဖျိလၢကစၢ်အတၢ်အဲၣ်တၢ်သးကညီၤ, ဒီးပတၢ်နာ်ကစၢ် ပတၢ်ပီၢ်ယၢ်လီၤပသးလၢကစၢ်အမဲာ်ညါ ကဘၣ်အိၣ်ဝဲလီၤတံၢ်လီၤဆဲး, ဒ်သိးကစၢ်အတၢ်အဲၣ်တၢ်သးကညီၤ အုၣ်က့ၤခီၣ်က့ၤပှၤကန့ၢ်ကသ့အဂီၢ်စ့ၢ်ကီး, ပနၢ်ပၢၢ်အါထီၣ် ကစၢ်ကတိၤတၢ်ဒီးပှၤခီဖျိပသရၣ်မုၣ်အဃိသတးဒီး ပစံးဘျုးကစၢ်ဒိၣ်မး ဒီးပစံးဘျုးသရၣ်မုၣ်ဒိၣ်မးန့ၣ်လီၤ. ဆိၣ်ဂ့ၤအီၤလၢတၢ်သးခုကစီၣ်တၢ်ဖံးတၢ်မၤပူၤ, ပှၤလၢဘၣ်ဃးဒီးအီၤခဲလၢာ် ဒီးခရံာ်တၢ်အိၣ်ဖှိၣ်လၢဘၣ်ဃးဒီးအီၤ, တၢ်ခဲလၢာ်န့ၣ် ကမ့ၢ်ဒၣ်ဝဲတၢ်မၤလၤကပီၤကစၢ်ကသ့အဂီၢ်, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ဟ့ၣ်အီၤတၢ်ကူၣ်ဘၣ်ဖးသ့လၢဟဲလၢကစၢ်သးဘိ, ကယဲၢ်အတၢ်ဖံးတၢ်မၤသ့ၣ်တဖၣ်န့ၣ် ကကဲထီၣ်လိၣ်တၢ်ခီဖျိကစၢ်အဘျုးအဖှိၣ်, ဒီးကယဲၢ်ပှၤလၢမၤသကိးတၢ်ဒီးအီၤသ့ၣ်တဖၣ်ခဲလၢာ်ခဲဆ့စ့ၢ်ကီး, ကမ့ၢ်တၢ်တမံၤဃီကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, ဝ့ၢ်လၢၢ်ဒိၣ်ခရံာ်တၢ်အိၣ်ဖှိၣ် မ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်, ဒီးမၤလၤကပီၤကစၢ် ကိးဆၢကတီၢ်ဒဲးန့ၣ်လီၤ. တၢ်ကီတၢ်ခဲဒိၣ်မး, တၢ်ကိၢ်တၢ်ဂီၤဒိၣ်အါမး, ဒီးတၢ်အီၣ်တၢ်အီစ့ၢ်ကီးလုၢ်ဒိၣ်ပှ့ၤဆါဒိၣ်မး, ဘၣ်ဆၣ်သနာ်က့ဒီးအဝဲသ့ၣ် တမ့ၢ်ပှၤသ့ၣ်တဖၣ်လၢတ့ၢ်စၢ်လီၤအဂံၢ်အဘါဘၣ်, လၢကစၢ်အဘီအမုၢ်အဂီၢ် မၤတၢ်လၢာ်သးလၢနီၢ်ခိနီၢ်သးစ့ၢ်ကီးန့ၣ်လီၤ. ဆိၣ်ဂ့ၤအဝဲသ့ၣ်လၢလၢပှဲၤပှဲၤ ဒ်ကစၢ်ဆိၣ်ဂ့ၤတ့ၢ်အဝဲသ့ၣ်, ကစၢ်ဒီတဒၢတ့ၢ်အဝဲသ့ၣ်, ဒီးကစၢ်လုၢ်အီၣ်လုၢ်အီအဝဲသ့ၣ်အသိးန့ၣ်, ဆူညါမုၢ်နံၤမုၢ်သီလၢကဟဲစ့ၢ်ကီး ဆိၣ်ဂ့ၤဘၣ်အဝဲသ့ၣ် တၢ်ဆိၣ်ဂ့ၤတမံၤဃီဒီးတၢ်ဆိၣ်ဂ့ၤအါထီၣ်ကလီၤဘၣ်လၢ သရၣ်ဒိၣ် ဒီးပှၤမၤသကိးတၢ်သရၣ်သမါသ့ၣ်တဖၣ် ဒီးခူဖိဝဲၢ်ဖိသ့ၣ်တဖၣ်ခဲလၢာ် ကစၢ်အဘျုးအဖှိၣ် ဒီးဆူညါမုၢ်နံၤမုၢ်သီ ကမၤလၤကပီၤကစၢ်အါထီၣ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, လီၤဆီဒၣ်တၢ်ပသရၣ်ဒိၣ်အနီၢ်ကစၢ်ဒၣ်ဝဲ နနာ်န့ၢ်အီၤ ဒီးနပာ်လီၤအီၤလၢခရံာ်တၢ်အိၣ်ဖှိၣ်တဖှိၣ်အံၤ, ဒီးဘၣ်ကဲခိၣ်ကဲနၢ် ဘၣ်ကဲဝဲဒၣ်ပှၤကွၢ်သိ, ဒီးမ့ၢ်စ့ၢ်ကီးပှၤကွၢ်သိလၢအဂ့ၤတဂၤလီၤ. မ့ၢ်ပှၤသးစၢ်လီၤ. မ့ၢ်ဒၣ်ပဖိခွါလီၤ. ဘၣ်ဆၣ်သနာ်က့ဒီး မ့ၢ်ပှၤတဂၤလၢ ပာ်စီဆှံအသး, ဒီးမၤတၢ်လၢကစၢ်အဘီအမုၢ်အဂီၢ်လၢာ်သး မျးကယၤပှဲၤပှဲၤပတဲသ့လီၤ. ဒ်မ့ၢ်ပှၤသးစၢ်အသိးဒီး ထဲးဂံၢ်ထဲးဘါဝဲ တကးဒံးဘၣ် ဒ်မ့ၢ်ပှၤပာ်စီဆှံသးအသိးဒီး ဒိးန့ၢ်ဘၣ်ဝဲတၢ်ထံၣ်တၢ်သ့ၣ်ညါလၢအဟဲလၢကစၢ်သးဘိလၢအထီသ့ၣ်တဖၣ်အဃိသတးဒီး ကယဲၢ်အဝဲအတၢ်သုးတၢ်ကျဲၤသ့ၣ်တဖၣ် လဲၤထီၣ်လဲၤထီခီဖျိကစၢ်အဘျုးအဖှိၣ် တကးဒံးဘၣ် အိၣ်ဒီးမူဒါသ့ၣ်တဖၣ်အါမးလၢဘၣ်ဟ့ၣ်ခီဟ့ၣ်နီၤ ကစၢ်အကလုၢ်ကထါမ့ၢ်ဂ့ၤ, ဘၣ်တိစၢၤမၤစၢၤပှၤဘၣ်ကီဘၣ်ခဲ ဘၣ်အံးထွဲကွၢ်ထွဲ ဒီးလဲၤအံးကွၢ်အသိလၢဘၣ်ဆူးဘၣ်ဆါသ့ၣ်တဖၣ်, ဘၣ်ကီဘၣ်ခဲသ့ၣ်တဖၣ်, ဘၣ်မိၢ်ဘၣ်ဘါသ့ၣ်တဖၣ်လီၤ. ပၢ်စီဆှံယွၤဧၢ, လဲၤဝဲက့ၤဝဲ ပဲာ်ပါဒိၣ်မး, ဘၣ်ဆၣ်သနာ်က့ဒီး အမဲာ်သးအိၣ်ဒီးတၢ်နံၤကမှံထီဘိလီၤ. ပတထံၣ်ကအုကစွါဘၣ် လၢတၢ်ကီတၢ်ခဲအဆၢကတီၢ်ခဲအံၤန့ၣ် ပဃ့ကညးလၢကစၢ်ကဒီတဒၢအီၤလီၤ. ဘၣ်မနုၤလဲၣ် တၢ်ကိၢ်ဆါဒိၣ်မးအဃိသတးဒီး ပှၤအါဂၤဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်လီၤ. မ့ၢ်လၢတၢ်ကိၢ်ဆါအဃိ အိၣ်ဒီးတၢ်လီၤဘှံးလီၤတီၤလီၤ. ပအိၣ်လၢဟံၣ်ပူၤဒၣ်လဲာ် ပလီၤဘှံးလီၤ. ပသးဘှံးစ့ၢ်ကီးန့ၣ်လီၤ. အဃိသတးဒီး ပဃ့တၢ်လၢကစၢ်သးဘိလီၤ. ဆိၣ်ဂ့ၤဘၣ်ပသရၣ်ဒိၣ်လၢအစုတၢ်မၤသ့ၣ်တဖၣ်, အခီၣ်တၢ်ထွဲသ့ၣ်တဖၣ်, ကပူၤဖျဲးဒီးတၢ်ကီတၢ်ခဲ တၢ်ကိၢ်တၢ်ဂီၤခဲလၢာ်ခဲဆ့, ဒီးမၤဝဲကန့ၢ်ကကဲခီဖျိကစၢ် ကဟ့ၣ်ဆူၣ်ထီၣ်အဂံၢ်အဘါလၢပှၤကညီဟ့ၣ်အီၤတသ့ဘၣ်, ဒီးတကးဒံးဘၣ်လၢတၢ်ဟ့ၣ်ခီဟ့ၣ်နီၤ ကစၢ်အကလုၢ်ကထါမ့ၢ်ဂ့ၤ, တၢ်သိၣ်လိနဲၣ်ယုၤကစၢ်အကလုၢ်ကထါမ့ၢ်ဂ့ၤ, ဖှူအီၤလၢကစၢ်သးမုၢ်စီဆှံ အိၣ်ဒီးထးခိၣ် ကအိၣ်ဒီးထးခိၣ်အထူးအစီၤ, ဒီးတၢ်ခဲလၢာ်န့ၣ် ကကဲဘျုးကဲဖှိၣ် ဒီးကမၤလၤကပီၤကစၢ်သးဘိကသ့အဂီၢ် ဆိၣ်ဂ့ၤဘၣ်အီၤဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, အိၣ်ဒီးမူဒါလၢကဘၣ်အံးထွဲကွၢ်ထွဲဟံၣ်ဖိဃီဖိစ့ၢ်ကီးန့ၣ်လီၤ. ပသရၣ်မုၣ်အနီၢ်ကစၢ်ဒၣ်ဝဲ ဘၣ်ဆၢထၢၣ်သဃဲၤဒီးကစၢ် သရၣ်အနီၢ်ကစၢ်ဒၣ်ဝဲ, ဒီးကဲထီၣ်တၢ်မၤစၢၤ, ကဲထီၣ်တၢ်ဟ့ၣ်ဂံၢ်ဟ့ၣ်ဘါလၢကစၢ်အဂီၢ်စ့ၢ် သရၣ်အဂီၢ်စ့ၢ်ကီး အဃိသတးဒီး ပစံးဘျုးပသရၣ်မုၣ်, ဒီးပစံးဘျုးကစၢ်သးဘိလၢပာ်လီၤန့ၢ်ပှၤသရၣ်မုၣ်လီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးလၢတၢ်အံးထွဲကွၢ်ထွဲဟံၣ်ဃီမ့ၢ်ဂ့ၤ, တၢ်အံးထွဲကွၢ်ထွဲဖိမုၣ်ဖိခွါခံဂၤမ့ၢ်ဂ့ၤ, တၢ်မၤတၢ်လၢ တၢ်သးခုကစီၣ်တၢ်ဖံးတၢ်မၤလၢ နီၣ်တၢ် တၢ်ဖံးတၢ်မၤလၢအလိၣ်အလဲၢ်သ့ၣ်တဖၣ်ခဲလၢာ်ခဲဆ့ ကဘၣ်မၤဝဲ, ဒီးမၤဝဲလၢတၢ်သူၣ်အိၣ်သးအိၣ်လၢလၢပှဲၤပှဲၤ, ပှဲၤဒီးတၢ်မုာ်မဲာ်မုာ်နါဆၢ အဃိသတးဒီး ပစံးဘျုးကစၢ် ဒီးပစံးဘျုးပသရၣ်မုၣ် ဒိၣ်မးန့ၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ ဒီးသူအီၤလၢဘီမုၢ်တၢ်သးခုကစီၣ်အဂီၢ်ဆူညါ, ဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိနီၢ်သး, ဟ့ၣ်အီၤတၢ်ကူၣ်ဘၣ်ဖးသ့လၢအဟဲလၢကစၢ်သးဘိ, အတၢ်အိၣ်မူကမ့ၢ်မၤလၤကပီၤကစၢ်သးဘိ, ဃုာ်ဒီးပသရၣ်ဒိၣ် ဒီးဟံၣ်ဖိဃီဖိခဲလၢာ်ခဲဆ့ကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဖိမုၣ်ဖိခွါခံဂၤစ့ၢ်ကီး တၢ်ကီတၢ်ခဲအဆၢကတီၢ် ဖိသၣ်သ့ၣ်တဖၣ်လၢ အိၣ်တသ့အိၣ်တဘၣ်ဘၣ် ဖိဆါသ့ၣ်တဖၣ်ထီ, ဒီးဘၣ်ခီၣ်ဘၣ်ဝဲတၢ်ကီတၢ်ခဲ လီၤနံၤလီၤဘဲဒ်ဖီဖိဘၣ်တၢ်ကိၢ်ဒီးလီၤနံၤလီၤဘဲအသိးလီၤ. ဘၣ်ဆၣ်သနာ်က့ဒီးကစၢ်ဧၢ, ဒ်အမ့ၢ်မူခိၣ်ဘီမုၢ်ဖိအသိးဒီး နပာ်လုၢ်ပာ်ပှ့ၤဝဲသ့ၣ်ဒိၣ်မးလီၤ. ဆိၣ်ဂ့ၤဝဲသ့ၣ်, ဟ့ၣ်ဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်ကိၢ်တၢ်ဂီၤန့ၣ် တုၤဝဲကန့ၢ်ခီၣ်ဝဲကကဲ ကအိၣ်ဒီးတၢ်သူၣ်ဖှံသးညီ တၢ်သူၣ်ခုသးခုကသ့အဂီၢ်န့ၣ် ပလိၣ်ဘၣ်ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပသရၣ်မုၣ်လၢဒ်န့ၢ်ပှၤတနၤကိးဂီၤဒဲး ဃုာ်ဒီးပသရၣ် အဝဲသ့ၣ်စ့ၢ်ကီးအိၣ်လၢသးပှၢ်ဆၢကတီၢ်လံ ဘၣ်ဆၣ်သနာ်က့ဒီး ဟ့ၣ်လီၤသးလၢကစၢ်ဘီမုၢ် ဖဲတၢ်သ့အိၣ်ဒီးအီၤလီၤ. ဆိၣ်ဂ့ၤဘၣ်ပသရၣ်မုၣ်ဒီးပသရၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကအိၣ်ဒီးတၢ်သးခုလၢကစၢ်အပူၤ ကမၤလၤကပီၤဘၣ်ဒံးကစၢ်လၢမုၢ်နံၤမုၢ်သီဆူညါန့ၣ် မ့ၢ်ပတၢ်ဃ့ကညးတၢ်လၢပသရၣ်မုၣ်ဒီးပသရၣ်အဂီၢ်စ့ၢ်ကီးန့ၣ်လီၤ. ပသ့ၣ်နီၣ်ထီၣ်ဘၣ်သရၣ်မုၣ်ဒိၣ်စ့ၢ်ကီးန့ၣ်လီၤ. ပသရၣ်ဒိၣ်အမိၢ် အဝဲစ့ၢ်ကီးအိၣ်လၢသးပှၢ်ဆၢကတီၢ်လံ ဘၣ်ဆၣ်ဒီးဒ်မ့ၢ်ပှၤတဂၤလၢသးခုလၢကစၢ်အပူၤဒီးမၤကစၢ်ဘီမုၢ်လၢာ်သးအသိးဒီး ဆိၣ်ဂ့ၤအီၤလၢအတၢ်အိၣ်မူပူၤ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခု ဃုာ်ဒီးဖိမုၣ်ဖိခွါ လံၤမုၣ်လံၤခွါ ဖိဒိၣ်စၢ်လံၤသ့ၣ်တဖၣ်ခဲလၢာ်ခဲဆ့ ဒီးဖိမုၣ်ဖိခွါသ့ၣ်တဖၣ်စ့ၢ်ကီး မ့ၢ်ပှၤမၤတၢ်သးခုကစီၣ်တနီၤ ဒီးပှၤမၤတၢ်ဖံးတၢ်မၤတနီၤစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်ကိးဒူၣ်ဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ ကသးခုဒီးမၤလၤကပီၤဘၣ်ကစၢ်ဃုာ်ဒီးမိၢ် လၢမုၢ်နံၤမုၢ်သီကဟဲဆူညါကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ထံကီၢ်တဘ့ၣ်အံၤ အိၣ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲလီၤ. တၢ်ဒုးတၢ်ယၤတကတၢၢ်နီတဘျီဘၣ်, ဒီးပှၤဘၣ်ဃ့ၢ်မှံဟးဖျိးန့ၣ်တကတၢၢ်နီတဘျီဘၣ်, ပှၤဘၣ်ကီဘၣ်ခဲသ့ၣ်တဖၣ်, ပှၤအိၣ်လၢတၢ်ကိၢ်တၢ်ဂီၤ, ပှၤအိၣ်လၢတၢ်ဘၣ်ယိၣ်ဘၣ်ဘှီ, ပှၤအိၣ်လၢတၢ်မဲာ်ထံမဲာ်နိ, ပှၤဘၣ်ကွၢ်ဆၢၣ်မဲာ်တၢ်လီၤမုၢ်လီၤမၢ်သ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်သနာ်က့ဒီး ပမၤမနုၤမးတသ့ဘၣ်, ပမၤစၢၤအဝဲသ့ၣ်တသ့စ့ၢ်ကီးဘၣ်. ထဲတမံၤပကွၢ်ထီၣ်တၢ်ဆူကစၢ်အိၣ်ဒီးပဃ့တၢ်လၢထံကီၢ်တဘ့ၣ်အံၤအဂီၢ်, လၢကစၢ်အဖိအလံၤလၢဘၣ်ကီဘၣ်ခဲသ့ၣ်တဖၣ်အဂီၢ်လီၤ. ထံဖိကီၢ်ဖိသ့ၣ်တဖၣ်ခဲလၢာ် မ့ၢ်ကစၢ်အစုတၢ်ဘၣ်တ့လီၤ. ထံကီၢ်တဘ့ၣ်အံၤအိၣ်လၢကစၢ်အစုပူၤလီၤ. ပၢ်သးဘိယွၤဧၢ, ပဆၢမုၢ်လၢ်လၢ ထံကီၢ်ကမုာ်ထီၣ်, ပဆၢမုၢ်လၢ်လၢ ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် ကပူၤဖျဲးဒီးတၢ်ကီတၢ်ခဲကက့ၤအိၣ်ဘၣ်လၢအဟံၣ်အဃီအလီၢ်အကျဲလီၤ. ဘၣ်ဆၣ်ဒီးကီဒိၣ်မးလီၤ. ပၢ်စီဆှံယွၤဧၢ, ဘၣ်ဆၣ်လၢနမဲာ်ညါတၢ်ကီတအိၣ်တၢ်နီတမံၤဘၣ်. ပနာ်ဒီးပသ့ၣ်ညါလၢနအိၣ်ဒီးနတၢ်သုးတၢ်ကျဲၤသ့ၣ်တဖၣ်လၢ ထံကီၢ်တဘ့ၣ်အံၤဒီးထံဖိကီၢ်ဖိသ့ၣ်တဖၣ်အဂီၢ်လီၤ. အဃိသတးဒီးပအၢၣ်လီၤတၢ်ဘၣ်နသးလီၤ. ဝံသးစူၤ မၤစၢၤဘၣ်ဒ်သိးပကအိၣ်ဒီးတၢ်နာ်အဒိၣ်အယိာ်လၢနပူၤ, ပကအိၣ်ဒီးတၢ်မုၢ်လၢ်လၢအဂ့ၤ, ဒီးပကအိၣ်ဒီးတၢ်ဂံၢ်ထီၣ်က့ၤတၢ်ဆိၣ်ဂ့ၤလၢပဒိးန့ၢ်သ့ၣ်တဖၣ်, ဒီးပကအိၣ်ဒီးတၢ်စံးဘျုးနၤလၢတၢ်ကီတၢ်ခဲအပူၤကသ့ဒၣ်န့ၣ်လီၤ. ပၢ်စီဆှံယွၤဧၢ, ဝံသးစူၤဟ့ၣ်ဆူၣ်ထီၣ်ပဂံၢ်ပဘါစ့ၢ်ကီးန့ၣ်တက့ၢ်. မ့တမ့ၢ်လၢနၤ ပအိၣ်မူတသ့ဘၣ်, မ့တမ့ၢ်လၢနၤ ပလဲၤတၢ်တသ့ဘၣ်, ပအၢၣ်လီၤဒူဒူ ဒီးပတဲတီတီလီၤ. အဃိသတးဒီးပၢ်စီဆှံယွၤဧၢ, ဒ်နမ့ၢ်တၢ်အဲၣ်တၢ်သးကညီၤကစၢ်, ဒ်နမ့ၢ်တၢ်သ့တၢ်လၢာ်ကစၢ်အသိးန့ၣ်, ပအးလီၤထံကီၢ်တဘ့ၣ်အံၤလၢနစုပူၤလီၤ. ပအးလီၤထံဖိကီၢ်ဖိသ့ၣ်တဖၣ်ကိးဂၤဒဲးစးထီၣ်လၢအဒိၣ်ကတၢၢ်တုၤလၢအဆံးကတၢၢ်လၢနစုပူၤလီၤ. ဝံသးစူၤသလၣ်ထီၣ်နစုလၢထံကီၢ်တဘ့ၣ်အံၤအဖီခိၣ်, ဒီးမ့ၢ်ဘၣ်နသးလၢ နကမၤမုာ်ထီၣ်က့ၤဒီးနမၤသ့လီၤ. အဃိသတးဒီးပဃ့ကညးနၤလီၤ. ပျၢ်ကွံာ်ကယဲၢ်ထံဖိကီၢ်ဖိသ့ၣ်တဖၣ် တၢ်ဂံၢ်စၢ်ဘါစၢ် တၢ်သရူးကမၣ် တၢ်လီၤတူာ်လီၤကာ် တၢ်အၢတၢ်သီသ့ၣ်တဖၣ်ဒီး ဝံသးစူၤမၤမုာ်မၤခုၣ်ဘၣ်က့ၤပထံပကီၢ်န့ၣ်တက့ၢ်. လၢပှၤကညီအတၢ်ထံၣ်ဒုးကီဒိၣ်မးလီၤ. ဆူညါတၢ်ကမၤအသးဒ်လဲၣ် အိၣ်ဒီးတၢ်ကိၢ်တၢ်ဂီၤ, အိၣ်ဒီးတၢ်ဆိကမိၣ်လၢအကိၢ်အဂီၤသ့ၣ်တဖၣ်ဒီး ထုးလီၤစၢ်ပဂံၢ်ပဘါလၢတၢ်နာ်န့ၣ် ပတဲသ့ဝဲန့ၣ်လီၤ. အါစုအါဘျီပထံၣ်ဘၣ်လၢ ပှၤအါဒံအါဂၤအိၣ်ဒီးတၢ်သးကဒံကဒါ, အိၣ်ဒီးတၢ်သူၣ်ဟးဂီၤသးဟးဂီၤလီၤ. ဘၣ်ဆၣ်သနာ်က့ပၢ်ဧၢ, ဒ်ပမ့ၢ်နဖိနလံၤလၢ စူၢ်နါနာ်နါသ့ၣ်တဖၣ်, ဒီးပသ့ၣ်ညါလၢနမ့ၢ်တၢ်သန့ၤပသးအလီၢ်, နမ့ၢ်တၢ်အုၣ်က့ၤခီၣ်က့ၤပှၤအသိးဒီး ပသုတအိၣ်ဒီးတၢ်သးကဒံကဒါတဂ့ၤ. မ့မ့ၢ်တခီ ပကအိၣ်ဒီးတၢ်နာ်အဒိၣ်အယိာ်လၢနပူၤ, ပကအိၣ်ဒီးတၢ်ပျံၤနၤ, တၢ်ယူးယီၣ်ပာ်ကဲနၤ, တၢ်သန့ၤပသးလၢနၤ, ဒီးပကမၤန့ၢ်တၢ်ဂံၢ်တၢ်ဘါလၢ ပှၤကညီဟ့ၣ်ပှၤတသ့ဘၣ်လၢအဟဲလၢကစၢ်သးဘိ, ပကအိၣ်ဒီးတၢ်သူၣ်ဂၢၢ်သးကျၢၤလၢကစၢ်အပူၤ, ပကအိၣ်ဒီးတၢ်သးခုလၢကစၢ်အပူၤကသ့အဂီၢ်န့ၣ်, ပျဲနသးမုၢ်စီဆှံပၢပှဲၤပှၤဒီး ဟ့ၣ်ဆူၣ်ထီၣ်ပဂံၢ်ပဘါ, ပၢဆှၢပှၤလၢပတၢ်အိၣ်မူတနံၤဘၣ်တနံၤန့ၣ် မ့ၢ်ပတၢ်ဃ့ကညးကစၢ်သးဘိန့ၣ်လီၤ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလီၤ. ပအိၣ်ဒီးဒီပုၢ်ဝဲၢ်သ့ၣ်တဖၣ်လၢ ဟဲအိၣ်ကဒုလၢခရံာ်တၢ်အိၣ်ဖှိၣ်ဖဲအံၤစ့ၢ်ကီးန့ၣ်လီၤ. အဝဲသ့ၣ်စ့ၢ်ကီးဘၣ်ပာ်တ့ၢ်အလီၢ်အကျဲ, ဒီးဟဲအိၣ်ဝဲယံာ်ထီၣ်တဆဲးလံန့ၣ် ပတဲသ့လီၤ. ဘၣ်ဆၣ်သနာ်က့ဒီးတမ့ၢ်ပှၤဟဲအိၣ်ကဒုဘၣ်, မ့ၢ်ပဒီပုၢ်ဝဲၢ်သ့ၣ်တဖၣ်လၢနဆှၢလီၤန့ၢ်ပှၤလီၤ. အဃိသတးဒီးတၢ်ဘျုးဒိၣ်မးလီၤ. အိၣ်လၢသးပှၢ်ဆၢကတီၢ်အိၣ်ဝဲ, မိၢ်ပၢ်သးစၢ် မိၢ်ပၢ်သးပှၢ်အိၣ်ဝဲဒီးဖိမုၣ်ဖိခွါ လိၣ်ဘိသ့ၣ်တဖၣ် ဖိမုၣ်ဖိခွါစုၣ်သ့ၣ်တဖၣ်ပာ်ဃုာ်စ့ၢ်ကီးန့ၣ်လီၤ. ဆိၣ်ဂ့ၤဝဲသ့ၣ်ကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ခီဖျိလၢဟဲအိၣ်ဘၣ်လၢ ခရံာ်တၢ်အိၣ်ဖှိၣ်အကဒုဖးလၢ်အဃိသတးဒီး အဝဲသ့ၣ်ဘၣ်ဆိၣ်ဂ့ၤဝဲန့ၣ် ကသ့ၣ်ညါဝဲ, ကသ့ၣ်ညါလၢကစၢ်ပာ်အဝဲသ့ၣ်လၢတၢ်လီၢ်အဘၣ်, ဒီးပထံၣ်ဘၣ်လၢဖိမုၣ်ဖိခွါသ့ၣ်တဖၣ် အိၣ်ဒီးတၢ်ခွဲးတၢ်ယာ်လၢကမၤလိဘၣ်တၢ် လၢနီၢ်ခိတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, တၢ်စုသ့မ့ၢ်ဂ့ၤ, ဘၣ်ဃးလၢတၢ်ဒ့တၢ်အူမ့ၢ်ဂ့ၤ, အဃိသတးဒီး ပစံးဘျုးကစၢ်သးဘိဒိၣ်မး, ဒီးအဝဲသ့ၣ်စ့ၢ်ကီး ကအိၣ်ဒီးတၢ်သးခုဒီးကအိၣ်ဒီးတၢ်စံးဘျုးကစၢ်ကသ့အဂီၢ်န့ၣ် ဟ့ၣ်ဆူၣ်ထီၣ်အဝဲသ့ၣ်အဂံၢ်ဘါစ့ၢ်ကီးန့ၣ်တက့ၢ်. တနီၤနီၤ ကအိၣ်ဒီးတၢ်ဂံၢ်တၢ်ဘါလၢ တၢ်ဂံၢ်တၢ်ဘါစၢ်လၢနီၢ်ခိလီၤ. ကအိၣ်တဆူၣ်တချ့လီၤ. လီၤဆီဒၣ်တၢ် ပဖိခွါအဲၣ်ထူတီ ပသ့ၣ်ညါဘၣ်လၢဘၣ်သီဝဲဒၣ် တၢ်သွံၣ်အဖျၢၣ် 20 လံ, တၢ်ကီဒိၣ်မးလီၤ ပၢ်ဧၢ, လၢပှၤကညီအဂီၢ်ဒုး မ့ၢ်တၢ်သးလီၤဘှါစ့ၢ်ကီး မ့ၢ်တၢ်သူၣ်ကိၢ်သးဂီၤအကျဲစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီးပၢ်ယွၤဧၢ, တၢ်တသ့ဒီးနၤန့ၣ် တအိၣ်နီတမံၤဘၣ်. ပှၤသံဒၣ်လဲာ်နမၤမူထီၣ်က့ၤသ့လီၤ. ဖိခွါအဲၣ်ထူတီ နတ့အီၤလီၤ. အထူၣ်အဖျးအဃံအကွဲအသွံၣ်အထံခဲလၢာ်ခဲဆ့ မ့ၢ်ဒၣ်နတၢ်ဘၣ်တ့ခဲလၢာ်လီၤ. အဃိသတးဒီးနမၤဘျါက့ၤအီၤသ့လီၤ. ဝံသးစူၤသးကညီၤဒီးမၤစၢၤက့ၤအီၤ, တၢ်လၢတူၢ်ဝဲတန့ၢ်ခီၣ်ဝဲတကဲဘၣ်န့ၣ် သုတတူၢ်ဘၣ်ဝဲတဂ့ၤ. မ့မ့ၢ်တခီ ခီဖျိလၢဘၣ်ဆိၣ်ဂ့ၤဒီးသီဘၣ်သွံၣ်ဒ်အံၤအဃိသတးဒီး ကအိၣ်က့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, သွံၣ်လၢအဝါသ့ၣ်တဖၣ်န့ၣ် ကဂ့ၤထီၣ်က့ၤဝဲ ခီဖျိကစၢ်အတၢ်အဲၣ်တၢ်သးကညီၤ, ဒီးကအိၣ်ဆူၣ်အိၣ်ချ့ထီၣ်က့ၤ ကမ့ၢ်တၢ်အုၣ်သးဖးဒိၣ်လၢကစၢ်ဘီမုၢ်ဂီၢ်ကသ့စ့ၢ်ကီး, ဝံသးစူၤသးကညီၤဒီးမၤစၢၤဘၣ်ပဖိခွါတဂၤအံၤ, ဒီးမၤဘျါဘၣ်က့ၤအီၤန့ၣ်တက့ၢ်. ပၢ်စီဆှံယွၤဧၢ, ပအိၣ်ဒီးပှၤဆူးပှၤဆါသ့ၣ်တဖၣ်အါမးလၢ ခရံာ်တၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢတၢ်ဆါဟံၣ်တၢ်ဆါဒၢးသ့ၣ်တဖၣ်မ့ၢ်ဂ့ၤ, အိၣ်ဝဲဒၣ်စ့ၢ်ကီးန့ၣ်လီၤ. ပှၤဘၣ်တၢ်ဆါအကလုာ်ကလုာ်စ့ၢ်ကီးန့ၣ်လီၤ. တၢ်ဆါသ့ၣ်တဖၣ်န့ၣ် ဟဲပိာ်ထီၣ်ဝဲလၢကျဲဒ်လဲၣ်ဒ်ပတနၢ်ပၢၢ်ဘၣ်. ဘၣ်ဆၣ်သနာ်က့ဒီး နမၤဘျါက့ၤအဝဲသ့ၣ်သ့ခဲလၢာ်လီၤ. ပှၤဘၣ် cancer မ့ၢ်ဂ့ၤ, ပှၤဘၣ်သွံၣ်ဆၢဆံၣ်ဆၢမ့ၢ်ဂ့ၤ, ပှၤဘၣ်ကလံၤတၢ်ဆါမ့ၢ်ဂ့ၤ, ပှၤဘၣ်လ့ဘဲနၤ သွေးလ့ဘဲနၤသ့ၣ်တဖၣ်, အရေပြားလ့ဘဲနၤသ့ၣ်တဖၣ်မ့ၢ်ဂ့ၤ, အိၣ်ဝဲဒၣ်အါမးန့ၣ်လီၤ. ဖိဒံဖိသၣ်သ့ၣ်တဖၣ် သူၣ်ဘီၣ်သးစၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီး လ့ဘဲနၤ, အရေပြားလ့ဘဲနၤ, သွေးလ့ဘဲနၤ ဒီးသွံၣ်ဆၢဆံၣ်ဆၢသ့ၣ်တဖၣ်စ့ၢ်ကီး အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပမၤစၢၤတသ့ဘၣ်. ထီဘိပဘိၣ်ဘှံးဝဲသ့ၣ်လၢတၢ်ထုကဖၣ်, ဒီးပဃ့ဘါထုကဖၣ်တၢ်လၢအဝဲသ့ၣ်အဂီၢ်, ပသရၣ်ဒိၣ်တဂီၤဘၣ်တဂီၤ တီၣ်ထီၣ်တၢ်ထုကဖၣ် ဒီးယၢၤထီၣ်အမံၤ ဒီးဘါထုကဖၣ်တၢ်ဆူကစၢ်အအိၣ်န့ၣ်လီၤ. ဒီးပဝဲသ့ၣ်ပဘါထုကဖၣ်သကိးဃုာ်ဒီးအီၤစ့ၢ်ကီးန့ၣ်လီၤ. ခဲအံၤဆၢကတီၢ်စ့ၢ်ကီး ပဝဲသ့ၣ်ကိးဂၤဒဲး ပဃ့တၢ်လၢသးတဖျၢၣ်ဃီလၢ ပှၤဆူးပှၤဆါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဝံသးစူၤသးကညီၤဒီးလူလီၤဘၣ်က့ၤနတၢ်အဲၣ်တၢ်သးကညီၤ, ဆိၣ်ဂ့ၤကသံၣ်ကသီ လၢအီဝဲသ့ၣ်တဖၣ် ဆဲးဝဲသ့ၣ်တဖၣ် ဖှူဝဲသ့ၣ်တဖၣ် ကဘၣ်ဘျုးဘၣ်ဖှိၣ်လၢကစၢ်သးဘိ ဒီးပှၤဆါသ့ၣ်တဖၣ်ကဘျါက့ၤဝဲ ကိးဂၤဒဲးကသ့အဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပှၤလၢဘၣ် cancer သ့ၣ်တဖၣ်န့ၣ် တနီၤနီၤဒုး ဆဲး cancer ကသံၣ်ဖီၣ်ဝံၤလံ, သွီကံၢ်မိၢ်ဝံၤလံ, ဘၣ်ဆၣ်ဒီးကဘၣ်ကၣ်ဝဲဒံး, တနီၤနီၤန့ၣ် အိၣ်ဒံးလၢကဘၣ်သွီဝဲကံၢ်မိၢ်ဒံး, ဒ်သိးပဖိမုၣ်ဆၣ်လီၤအဲၣ် ကဘၣ်သွီကံၢ်မိၢ်ခံဘျီဒံး လိၣ်ဘၣ်တၢ်ဂံၢ်တၢ်ဘါ, လိၣ်ဘၣ်တိၢ်စ့စ့ၢ်ကီးန့ၣ်လီၤ. ဒီးပနာ်လၢဒ်နသုးကျဲၤတ့ၢ်သးအတၢ်လၢအဝဲသ့ၣ်အဂီၢ်အသိးဒီး နကသုးကျဲၤတၢ်အဂ့ၤကတၢၢ်ဒီး ပဖိမုၣ်ဝဲအံၤကဘျါက့ၤဝဲ, ဒီးကမ့ၢ်ပှၤအုၣ်သးလၢနဘီနမုၢ်ဂီၢ်, ကကဲထီၣ်တၢ်လၤကပီၤလၢနဘီမုၢ်ဂီၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ်အီၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပသရၣ်မုၣ်အါမုၣ်လၢ USA ဒီး ပသရၣ် number လၢ Canada စ့ၢ်ကီး အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအဝဲအံၤစ့ၢ်ကီးန့ၣ်လီၤ. ဝံသးစူၤသးကညီၤဒီး ဆိၣ်ဂ့ၤဘၣ်က့ၤအဝဲသ့ၣ် ကဘျိးက့ၤဘျါက့ၤဝဲခီဖျိကစၢ်အဘျုးအဖှိၣ်အတၢ်အဲၣ်တၢ်သးကညီၤ, ဒီး ဝံသးစူၤဒိကနၣ်အဝဲသ့ၣ် ထဲတဂၤအတၢ်ထုကဖၣ် လၢဃ့ထုကဖၣ်လၢတၢ်ခူသူၣ်န့ၣ် ကစၢ်ကမၤလၢပှဲၤ ဒီးကစၢ်ကမၤတၢ်လီၤလးလၢအဝဲသ့ၣ်တၢ်အိၣ်မူပူၤ, အဝဲသ့ၣ်ကအုၣ်အသးလၢကစၢ်အတၢ်လီၤလးအတၢ်မၤဂ့ၤ, ဒီးပမၤလၤကပီၤဘၣ်ကစၢ်ကသ့အဂီၢ်န့ၣ် ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပစံးဘျုးနၤလၢပဖိမုၣ် ဖီဘျုးသ့မိၢ် အဝဲလဲၤဘၣ်လၢ နေပြည်တော် ဒီးပသ့ၣ်ညါဘၣ်လၢ တထုးထီၣ်ဘၣ်ပာ်ဒံးဘၣ်, ကဘၣ်မ့ၢ်ဝဲဒၣ်တလါတခီလီၤ. ဒီးပစံးဘျုးနၤလၢတၢ်ခဲလၢာ်အဃိလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ နတၢ်ဆိၣ်ဂ့ၤလီၤ. အဃိသတးဒီး ဆိၣ်ဂ့ၤဘၣ်ပဖိမုၣ်တဂၤအံၤ ကအိၣ်ဆူၣ်အိၣ်ချ့ထီၣ်က့ၤ ဘၣ်လီၢ်ဘၣ်စး, ဒီးဆၢကတီၢ်မ့ၢ်ဘၣ်ဒီး ကထုးထီၣ်ဘၣ်က့ၤဝဲပာ်ဂ့ၤဂ့ၤဘၣ်ဘၣ်, ကအိၣ်ဒီးတၢ်သးခုလၢကစၢ်အပူၤ, ဒ်အမ့ၢ်ပှၤတဂၤလၢဟ့ၣ်လီၤအသးလၢကစၢ်အဘီအမုၢ် ဖဲတၢ်သ့အိၣ်ဒီးအီၤ, ခီဖျိတၢ်အံးထွဲကွၢ်ထွဲ တၢ်အီၣ်တၢ်အီလၢ ပဒီပုၢ်ဝဲၢ်လၢဟဲအိၣ်ကဒုသ့ၣ်တဖၣ်အဂီၢ်, သုးကျဲၤတၢ်ခဲလၢာ်ခဲဆ့, ဒီးစးထီၣ်လၢဂီၤခီတုၤလၢဟါခီဟ့ၣ်လီၤအဆၢကတီၢ်, ဘၣ်ဆၣ်ဒီးတအိၣ်ဒီးတၢ်ကအုကစွါဘၣ်, မ့မ့ၢ်တခီအိၣ်ဒီးတၢ်နံၤကမှံထီဘိ, အိၣ်ဒီးတၢ်တိစၢၤမၤစၢၤတၢ်သူၣ်အိၣ်သးအိၣ်ထီဘိအဃိသတးဒီး, ဆိၣ်ဂ့ၤအီၤလၢလၢပှဲၤပှဲၤ လၢအတၢ်အိၣ်မူဆူညါ ဃုာ်ဒီးဖိမုၣ်ဖိခွါ လံၤမုၣ်လံၤခွါသ့ၣ်တဖၣ် ကအိၣ်ဒီးတၢ်သးခုတၢ်စံးဘျုးနၤ ထီဘိတဘိယူၢ်ဃီကသ့န့ၣ် ပၢ်စီဆှံယွၤဧၢ, ပဆှၢထီၣ်ပဖိမုၣ်တဂၤအံၤလၢကစၢ်သးဘိအအိၣ်န့ၣ်လီၤ. ဒီးတဘျီဃီဃုာ် ပသ့ၣ်နီၣ်ထီၣ်ဘၣ်ပဖိခွါ စိထၢၣ်စ့ၢ်ကီးလီၤ. အဝဲမၤန့ၢ်အူမးကၠံ cancer လီၤ. တၢ်ကီတၢ်ခဲဒိၣ်မးလီၤ. ဘၣ်ဆၣ်သနာ်က့ဒီးလၢနဂီၢ်တၢ်ကီတအိၣ်ဘၣ်. ဖှူအီၤလၢနသးမုၢ်စီဆှံဟ့ၣ်ဆူၣ်ထီၣ်အဂံၢ်အဘါလၢ ပှၤကညီဟ့ၣ်အီၤတသ့, ကအိၣ်ဒီးတၢ်သူၣ်ဂၢၢ်သးကျၢၤလၢကစၢ်အပူၤ, ကအၢၣ်လီၤတၢ်ဘၣ်ကစၢ်အသး, ဒီးကအိၣ်ဒီးတၢ်သူၣ်မံသးမုာ်ကသ့အဂီၢ်န့ၣ် ပၢ်စီဆှံယွၤဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ပဒီပုၢ်ဝဲၢ်စီၤပျဲၣ်စ့ၢ်ကီး အဝဲလ့ၤတံၢ်အီၤအဃိသတးဒီး ကဘၣ်လဲၤလၢကသံၣ်သရၣ်အိၣ်, ဘၣ်ဆၣ်သနာ်က့ဒီးပၢ်ဧၢ, အတၢ်နာ်ဒိၣ်မးလၢကစၢ်အပူၤန့ၣ်လီၤ. အးလီၤအသးလၢကစၢ်အစုပူၤလီၤ. အဃိသတးဒီး လီၣ်ဖျါထီၣ်နလၤကပီၤနစိကမီၤ, ဒီးမၤတၢ်လီၤလးလၢပဒီပုၢ်ဝဲၢ်တဂၤအံၤအဂီၢ်စ့ၢ်ကီး မ့ၢ်ပတၢ်ဃ့ကညးကစၢ်သးဘိန့ၣ်လီၤ. ပစံးဘျုးနၤလၢ ပအိၣ်ဒီးကသံၣ်သရၣ်သရၣ်မုၣ်သ့ၣ်တဖၣ်လၢအံးထွဲကွၢ်ထွဲပှၤဆါသ့ၣ်တဖၣ်လီၤ. ခဲအံၤဒၣ်လဲာ် ပနာ်လၢ KBC တၢ်ဆါဟံၣ်မ့ၢ်ဂ့ၤ, တရံးဒီဖဲတၢ်ဆါဟံၣ်မ့ၢ်ဂ့ၤ, သရၣ်သရၣ်မုၣ် ပှၤဘၣ်မူဘၣ်ဒါသ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤလီၤ. ဆိၣ်ဂ့ၤအဝဲသ့ၣ်ကိးဂၤဒဲးလၢတၢ်အိၣ်မူပူၤ, ကမၤလၤကပီၤဘၣ်ကစၢ်သးဘိလၢ ခီဖျိလၢအဝဲသ့ၣ်တၢ်ကူၣ်ဘၣ်ကူၣ်သ့လၢအအိၣ်ဒီးအဝဲသ့ၣ်, ဒီးကအိၣ်ဒီးတၢ်သးခု, ပှၤဆူးပှၤဆါသ့ၣ်တဖၣ်စ့ၢ်ကီး ကဘျါက့ၤဝဲခီဖျိကစၢ်အဘျုးအဖှိၣ်ကသ့, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်သရၣ်မုၣ်ဒိၣ်စ့ဝါ အဝဲဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါ, ဒီးပသ့ၣ်ညါဘၣ်လၢ ဘၣ်လဲဝဲဒၣ်အကလံၤန့ၣ်လီၤ. အဃိသတးဒီးပၢ်စီဆှံယွၤဧၢ, အိၣ်ဒီးအီၤလၢတၢ်ကိးမံၤဒဲးအပူၤစ့ၢ်ကီးတက့ၢ်. ကလံၤသ့ၣ်တဖၣ်န့ၣ် မ့ၢ်ဒၣ်နစုတၢ်ဘၣ်တ့လီၤ, နတ့လီၤ. ဒီးခဲအံၤန့ၣ် ဘၣ်လဲဝဲန့ၣ် မၤစၢၤဘၣ်ဒ်သိး တၢ်ခဲလၢာ် တၢ်သုးတၢ်ကျဲၤခဲလၢာ် ကလဲၤသးဂ့ၤဂ့ၤဘၣ်ဘၣ်, ဒီးကလံၤလၢကဒိးန့ၢ်ဝဲစ့ၢ်ကီး ကအိၣ်ဒီးဂံၢ်ဘါ, ကမ့ၢ်ကလံၤလၢအဂ့ၤ, ဒီးအဝဲ ပှၤလၢဟ့ၣ်အီၤကလံၤစ့ၢ်ကီး ကဘၣ်ဘျုးဘၣ်ဖှိၣ် ခီဖျိလၢမၤဘူၣ်မၤတီၢ်ဘၣ်ကလံၤအဃိ, ဒီးပသရၣ်မုၣ်အဝဲစ့ၢ်ကီး ကအိၣ်က့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့အဂီၢ်န့ၣ် မ့ၢ်ပဃ့ဆိတၢ်လၢ ပသရၣ်မုၣ်တဂၤအံၤအဂီၢ်စ့ၢ်ကီးန့ၣ်လီၤ. ဒီးပဖိမုၣ် Snow White စ့ၢ်ကီး အဝဲတီၣ်ထီၣ်တၢ်ထုကဖၣ် အဝၤန့ၣ် ကလံၤအဲၣ်ဒိးဖၠးအီၤလီၤ. တမ့ၢ်ပှၤလၢသ့ၣ်ညါနၤဘၣ်. အဃိသတးဒီးပၢ်စီဆှံယွၤဧၢ, မၤဘျါဘၣ်က့ၤ ကစၢ်အဖိခွါတဂၤအံၤ ဒုးသ့ၣ်ညါအီၤလၢကစၢ်လၢအမ့ၢ် ကစၢ်အမ့ၢ်အတီ မၤတၢ်သ့ခဲလၢာ်, ဒီးကမ့ၢ်က့ၤပှၤတဂၤလၢဘျါက့ၤဝဲဒီးစူၢ်က့ၤနာ်က့ၤနၤကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်ပဖိမုၣ် သရၣ်မုၣ်အါမုၣ်, ပဖိမုၣ်မုၢ်လၢ်ပှဲၤ ဒီးပဖိမုၣ်နိရံသ့ၣ်တဖၣ်စ့ၢ်ကီး, ထီဘိန့ၣ် အဝဲသ့ၣ်ဘူၣ်သကိးဘါသကိးတၢ် ဒီးဃုာ်ဒီးပှၤလီၤ. အဝဲသ့ၣ်န့ၣ်မ့ၢ်ဖိမုၣ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆါဒၢလီၢ်အပူၤန့ၣ် တၢ်အဖျၢၣ်သ့ၣ်တဖၣ်အိၣ်ဝဲ ထံဒၢသ့ၣ်တဖၣ်အိၣ်ဝဲလီၤ. ကဲထီၣ်အသးဒ်လဲၣ် ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး ကစၢ်ထံၣ်သ့ၣ်ညါခဲလၢာ်န့ၣ်လီၤ. ဝံသးစူၤ အိၣ်ဒီးအဝဲသ့ၣ် မၤဘျါဘၣ်က့ၤအဝဲသ့ၣ် ဒီးကမ့ၢ်က့ၤတၢ်သးခုတၢ်စံးဘျုးကစၢ်ဖးဒိၣ်ကသ့အဂီၢ်စ့ၢ်ကီးန့ၣ် ကစၢ်ကမၤတၢ်လီၤလးလၢပဖိမုၣ်ခံဂၤအံၤအဂီၢ် မ့ၢ်ပဃ့ကညးကစၢ်သးဘိန့ၣ်လီၤ. တၢ်ဘျုးဒိၣ်မးလၢ ပ အိၣ်ဒီးခရံာ်တၢ်အိၣ်ဖှိၣ် လၢအိၣ်ဒီးခိၣ်နၢ်သရၣ်သမါသ့ၣ်တဖၣ် အါမးအဃိလီၤ. သးစၢ်တၢ်အိၣ်ဖှိၣ်သရၣ်လၢအမ့ၢ်သရၣ်ဟ့ၣ်သး အဝဲမ့ၢ်ပှၤသးစၢ်လီၤ. ဒီးဘၣ်ထွဲဒီးသးစၢ်သ့ၣ်တဖၣ် လၢနီၢ်ခိနီၢ်သးတၢ်အိၣ်မူစ့ၢ်ကီးန့ၣ်လီၤ. မ့ၢ်ပှၤတဂၤလၢပျၢ်ထီၣ်ဒိဂ့ၤတဲာ်ဘၣ်လၢသးစၢ်သ့ၣ်တဖၣ်အမဲာ်ညါန့ၣ်လီၤ. အဃိသတးဒီးပၢ်စီဆှံယွၤဧၢ, ဒ်နဃုထၢတ့ၢ်အီၤအသိးဒီး ဟ့ၣ်အီၤတၢ်ဂံၢ်တၢ်ဘါ လၢနီၢ်ခိနီၢ်သး, ဟ့ၣ်အီၤတၢ်ကူၣ်ဘၣ်ဖးသ့လၢနီၢ်ခိနီၢ်သး, ကမ့ၢ်စ့ၢ်ကီးတၢ်ဃုထၢသပှၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢကစၢ်ဘီမုၢ်အဂီၢ်, ဃုာ်ဒီးမၤသးဘိသရၣ်မုၣ်မူၡံအါ လၢက့ၤအိၣ်သကိးအမိၢ်လၢ မြောင်းမြ တၢ်ခဲလၢာ်န့ၣ် ကမ့ၢ်ဒၣ်ဝဲတၢ်မၤလၤကပီၤကစၢ်ကသ့အဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပသရၣ်မုၣ်နီၢ်ကစၢ်ဒၣ်ဝဲမ့ၢ်ပှၤတဂၤလၢအိၣ်ဒီးတၢ်ကူၣ်သ့လၢဟဲလၢကစၢ်, ဒီးအိၣ်ဒီးတၢ်စံးသ့ကတိၤသ့ဒိၣ်မး, အဃိသတးဒီးကဲဘျုးကဲဖှိၣ်စ့ၢ်ကီး လၢခရံာ်တၢ်အိၣ်ဖှိၣ်အဂီၢ်ဒိၣ်မးလီၤ. ဆိၣ်ဂ့ၤအီၤလၢလၢပှဲၤပှဲၤ ဒီးခါဆူညါမုၢ်နံၤမုၢ်သီ သူအီၤဒိၣ်မုၢ်ဒိၣ်မုၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ဖိမုၣ်ဖိခွါခံဂၤ မ့ၢ်ပှၤသးစၢ်ဆံးဆံးဖိဒံးလီၤ. ဆိၣ်ဂ့ၤဝဲသ့ၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒိၣ်ထီၣ်ဃံလၤလၢယွၤ ဒီးပှၤကညီအမဲာ်ညါကသ့, ဒီးကအိၣ်ဒီးတၢ်သးခုဃုာ်ဒီးမိၢ်ပၢ်ဖံဖုခံခီယာ်ဘးဒီးမုၢ်ဂၢ်ဖါတံၢ်သ့ၣ်တဖၣ် ကိးဒံကိးဂၤဒဲးကသ့အဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် လၢခရံာ်တၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢထံလီၢ်ကီၢ်ပူၤမ့ၢ်ဂ့ၤ, ခဲအံၤ ဘၣ်တၢ်တာ်အီၤဒိၣ်ဒိၣ်မုၢ်မုၢ်အဆၢကတီၢ်လီၤ. ဒီးတနီၤနီၤဒုး သုးလီၢ်သုးကျဲ အိၣ်ကဒၢဝဲသ့န့ၣ်လီၤ. ဆိၣ်ဂ့ၤအဝဲသ့ၣ်ကိးဂၤဒဲး ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ဒီးဖိမုၣ်ဖိခွါလၢအိၣ်တ့ၢ်ဖဲအံၤသ့ၣ်တဖၣ်စ့ၢ်ကီး သးမ့ၢ်တပှဲၤ 18 နံၣ်ဘၣ်ဆၣ်သနာ်က့ဒီး လီၤဘၣ်ယိၣ်လၢမိၢ်ပၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဘၣ်မနုၤလဲၣ် တၢ်ဆၢကတီၢ်အကီခဲအဃိသတးဒီး လၢတဖျးမဲာ်တီၢ်ပူၤန့ၣ် တၢ်ကမၤသးဒ်လဲၣ် ပတဲတသ့တၢ်နီတမံၤဘၣ်. ခိၣ်တရီကွံာ်အဝဲသ့ၣ်ခဲလၢာ်လၢ ပှၤအၢပှၤသီအစုပူၤ, ဒီးမုၣ်ကီၤလံၢ်အတၢ်လ့ပစီအစုပူၤ, ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ဒ်အမ့ၢ်ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်လၢဒိးန့ၢ်ကစၢ်အကလုၢ်ကထါလၢဆံးဆံးလံၤလံၤ, ဒီးသ့ၣ်ညါကစၢ်လၢဆံးဆံးလံၤအသိး, ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်လၢတၢ်ကိးမံၤဒဲးအပူၤ, ဒီးကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီခီဖျိကစၢ်အဘျုးအဖှိၣ်ကသ့န့ၣ် ဆိၣ်ဂ့ၤမၤစၢၤဘၣ်ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. လၢခရံာ်တၢ်အိၣ်ဖှိၣ်ပူၤ အဝဲသ့ၣ်တနီၤဟ့ၣ်ဆၢက့ၤအတၢ်လၢ်ဖိလၢတၢ်သူၣ်ဝံၣ်သးဆၢတၢ်ဒ့တၢ်အူ အဃိသတးဒီးပစံးဘျုးကစၢ်သးဘိစ့ၢ်ကီးန့ၣ်လီၤ. အဝဲသ့ၣ်တဖၣ် ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢမၤလၤကပီၤကစၢ်သးဘိ ထီဘိတဘိယူၢ်ဃီလၢအတၢ်အိၣ်မူခါဆူညါတကးဒံးဘၣ် ဒ်အမ့ၢ်ပှၤသးစၢ်သ့ၣ်တဖၣ်အသိးဒီးခါဆူညါကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢတၢ်အိၣ်ဖှိၣ်အဂီၢ် လၢဟံၣ်ပူၤဃီပူၤကဒုးသးခုမိၢ်ပၢ်သ့ၣ်တဖၣ် ဒီးလၢထံကီၢ်အဂီၢ် ပှၤကလုာ်အဂီၢ် ကမ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကသ့အဂီၢ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်သရၣ်သမါလၢဟ့ၣ်လီၤအဆၢကတီၢ်ဒီး နဲၣ်လိအဝဲသ့ၣ်လၢ တၢ်ဒ့တၢ်အူသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ဆိၣ်ဂ့ၤဘၣ်သရၣ်သရၣ်မုၣ်ကိးဂၤဒဲး ခါဆူညါမုၢ်နံၤမုၢ်သီစ့ၢ်ကီး ကမၤလိမၤဒိးဘၣ်ဒံးဖိဒံဖိသၣ်သ့ၣ်တဖၣ် ဒီးကကဲဘျုးကဲဖှိၣ်လၢအဝဲသ့ၣ်အဂီၢ်မ့ၢ်ဂ့ၤ လၢခရံာ်ဘီမုၢ်အဂီၢ်မ့ၢ်ဂ့ၤ ကမ့ၢ်တၢ်မၤလၤကပီၤဖးဒိၣ်ကသ့န့ၣ် ဆိၣ်ဂ့ၤဘၣ်ပသရၣ်သရၣ်မုၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ခရံာ်တၢ်အိၣ်ဖှိၣ်အိၣ်ဒီးသူၣ်က့သးပှၢ်သ့ၣ်တဖၣ် ဒီးမိၢ်ပၢ်သးပှၢ်လၢဘိၣ်ဘံဖိလံၤသ့ၣ်တဖၣ် ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်လၢတၢ်ထုကဖၣ်ထီဘိန့ၣ် အိၣ်ဝဲဒၣ်န့ၣ်လီၤ. အဝဲသ့ၣ်မၤတ့ၢ်တၢ်လၢခရံာ်တၢ်အိၣ်ဖှိၣ်အဂီၢ် ဒီးခဲအံၤဆၢကတီၢ်န့ၣ် အိၣ်လၢသူၣ်က့သးပှၢ်အဆၢကတီၢ်လီၤ. ပၢ်သးဘိယွၤဧၢ, အဝဲသ့ၣ်ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ် ပဃ့ကညးကစၢ်သးဘိလီၤ. အဝဲသ့ၣ်ကအိၣ်ဒီးတၢ်သးခုလၢကစၢ်အပူၤ, တၢ်သးမံလၢကစၢ်အပူၤ, ခီဖျိထံၣ်ဘၣ် ခရံာ်တၢ်အိၣ်ဖှိၣ်အိၣ်ဒီးတၢ်လဲၤထီၣ်လဲၤထီ, ဖိမုၣ်ဖိခွါသ့ၣ်တဖၣ်အိၣ်ဒီးတၢ်လဲၤထီၣ်လဲၤထီ တၢ်ဃူတၢ်ဖိးအဃိဒီး အဝဲသ့ၣ်ကအိၣ်ဒီးတၢ်စံးဘျုးကစၢ်သးဘိကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်မိၢ်ပၢ်သးပှၢ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ကီတၢ်ခဲဆၢကတီၢ်အဃိသတးဒီး မိၢ်ပၢ်သ့ၣ်တဖၣ်စ့ၢ်ကီး လီၤဘှါဝဲလီၤဘှံးဝဲဒိၣ်မးန့ၣ်လီၤ. ပၢ်စီဆှံယွၤဧၢ, ဒီတဒၢအဝဲသ့ၣ် ဟ့ၣ်ဆူၣ်ထီၣ်အဝဲသ့ၣ်တၢ်ဂံၢ်တၢ်ဘါ, ဆိၣ်ဂ့ၤဖိမုၣ်ဖိခွါလၢအံးထွဲကွၢ်ထွဲအဝဲသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်သူၣ်ခုသးခု တၢ်သူၣ်မံသးမုာ်လၢအံးထွဲကွၢ်ထွဲဘၣ်မိၢ်ပၢ်သးပှၢ်သ့ၣ်တဖၣ်အဃိသတးဒီး ကဘၣ်ဘျုးဘၣ်ဖှိၣ်လၢကစၢ်သးဘိဒိၣ်ဒိၣ်မုၢ်မုၢ်ကသ့အဂီၢ်စ့ၢ်ကီး ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ခရံာ်တၢ်အိၣ်ဖှိၣ်အိၣ်ဒီးတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤသ့ၣ်တဖၣ်, တၢ်အိၣ်ဖှိၣ်သဲထီၣ် ဒီးတၢ်အိၣ်ဖှိၣ်ကမံးတံာ်သ့ၣ်တဖၣ်, ဖှိၣ်စၢသ့ၣ်တဖၣ်, ကိးနံၤကိးဂၤဒဲး, ဒီးပှၤပၢၤစ့ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုလၢကစၢ်အပူၤ, ကမၤသကိးတၢ်ဆူညါ, ပှဲၤဒီးတၢ်သးခု, ပှဲၤဒီးတၢ်သးတဖျၢၣ်ဃီလၢ ခရံာ်ဘီမုၢ်တၢ်သးခုကစီၣ်ကဒိၣ်ထီၣ်လဲၢ်ထီၣ်အဂီၢ်ကသ့, ဆိၣ်ဂ့ၤမၤစၢၤဘၣ်ကိးဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ် တၢ်အိၣ်ဖှိၣ်ဒ့ဖီလၢအမ့ၢ်ဝဲဒၣ် ပိာ်မုၣ်ကရၢမ့ၢ်ဂ့ၤ, သးစၢ်ကရၢမ့ၢ်ဂ့ၤ, ခးတၢ်ကရၢမ့ၢ်ဂ့ၤ, အိၣ်ဒီးသရၣ်သရၣ်မုၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤအဝဲသ့ၣ်ကိးဂၤဒဲး, ဒီးဆိၣ်ဂ့ၤမိၢ်သ့ၣ်တဖၣ်, ဖိမုၣ်ဖိခွါသ့ၣ်တဖၣ်, သူၣ်ဘီၣ်သးစၢ်ဖိဆံးသ့ၣ်တဖၣ်, ကအိၣ်ဒီးတၢ်သးခုလၢတၢ်မၤလိမၤဒိးကစၢ်အကလုၢ်ကထါ, ဒီးကအိၣ်ဒီးတၢ်သုးဘူးသးလၢကစၢ်အအိၣ်ဆူညါအါအါဂီၢ်ဂီၢ် ကိးဒံကိးဂၤဒဲး, ဒီးကဒိးန့ၢ်နီၢ်သးအတၢ်အီၣ်လၢလၢပှဲၤပှဲၤ, ကအိၣ်မူထွဲမၤထွဲမၤလၤကပီၤကစၢ်သးဘိလၢ ပတၢ်အိၣ်မူပူၤကိးဂၤဒဲးကသ့အဂီၢ်န့ၣ် ဝံသးစူၤ ပျဲကစၢ်သးမုၣ်စီဆှံပၢပှဲၤပှၤမၤတၢ်လၢပပူၤ, ဒီးထိၣ်ဟူးထိၣ်ဂဲၤပှၤလၢပတၢ်အိၣ်မူပူၤ, ပကကဲထီၣ်တၢ်ကပီၤလၢပှၤလၢတစိၤဃုာ်ဒီးပှၤအဂီၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ်ဒီးသူဘၣ် ပဝဲသ့ၣ်ကိးဂၤဒဲးလၢကစၢ်ဘီမုၢ်တၢ်သးခုကစီၣ်အဂီၢ် မ့ၢ်ပတၢ်ဃ့ထုကဖၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, နထံၣ်ဒီးနသ့ၣ်ညါခဲလၢာ်လီၤ. ခရံာ်တၢ်အိၣ်ဖှိၣ်အိၣ်ဒီး ဟံၣ်ဒူၣ်ဃီထၢသ့ၣ်တဖၣ်, အိၣ်ဒီးတၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်လီၤ. အိၣ်ဒီးတၢ်ဖံးတၢ်မၤဒုတဒ်သိးလိာ်အသးဘၣ်, ဘၣ်ဆၣ်ဒီးမ့ၢ်ကစၢ်ဟ့ၣ်ဝဲသ့ၣ်ခဲလၢာ်န့ၣ်လီၤ. တနီၤမၤတၢ်လၢကသ့ၣ်ကဆီလၢက့ပူၤပှၢ်ပူၤ ပဲာ်ပၢ်ဒိၣ်မး, တနီၤနီၤမၤတၢ်လၢဆီၣ်ကရၢၢ်တၢ်ဖံးတၢ်မၤဒီးပဲာ်ပၢ်ကစီဒီ, ခဲအံၤဆၢကတီၢ်န့ၣ် တၢ်ကီတၢ်ခဲလီၤ. ဘၣ်တၢ်လဲၤတၢ်က့ၤကီခဲအဃိသတးဒီး ဘၣ်အိၣ်ဒီးတၢ်ပျံၤတၢ်ဖုးလီၤ. ပၢ်စီဆှံယွၤဧၢ, အံးထွဲကွၢ်ထွဲဒီတဒၢအဝဲသ့ၣ်, ဆိၣ်ဂ့ၤအဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. တနီၤနီၤမၤတၢ်လၢကိၣ်ဘၣ်တၢ်ဖံးတၢ်မၤ, တနီၤနီၤမၤတၢ်လၢသိလ့ၣ်တၢ်ဖံးတၢ်မၤ, တနီၤနီၤမၤတၢ်လၢပဒိၣ်အရူအတ့သ့ၣ်တဖၣ်, တနီၤနီၤမၤတၢ်လၢပကၠိလၢကိၣ်သ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဖံးတၢ်မၤတခါလၢ်လၢ် ဆိၣ်ဂ့ၤဘၣ်ကိးခါဒဲး, ကဘၣ်ဘျုးဘၣ်ဖှိၣ်လၢကစၢ်သးဘိ, ဒီးအဝဲသ့ၣ်ဒ်ဘၣ်ဆိၣ်ဂ့ၤအသိး ကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်သးဘိကသ့အဂီၢ်န့ၣ် ဆိၣ်ဂ့ၤဘၣ်ဟံၣ်ဒူၣ်ဃီထၢကိးဒူၣ်ဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပစံးဘျုးနၤလၢ ပဘူၣ်ထီၣ်ဘါထီၣ်ဘၣ်နၤပှဲၤဒီးတၢ်သဘျ့ပှဲၤဒီးတၢ်သးခုန့ၣ်လီၤ. ပှၤအါဂၤပှၤတနီၤနီၤလၢဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤသ့ၣ်တဖၣ် အဝဲသ့ၣ်ကအိၣ်ဒီးတၢ်သးလၢအဲၣ်ဒိးဘူၣ်ထီၣ်ဘါထီၣ်ကစၢ်သးဘိလီၤ. ဘၣ်ဆၣ်သနာ်က့ဒီး တအိၣ်ဒီးတၢ်ဆၢကတီၢ်လၢအဂ့ၤဘၣ်အဃိသတးဒီးဟဲတတုၤဘၣ်. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲးလၢအိၣ်တၢ်အလီၢ်န့ၣ် ကသ့ၣ်ညါဝဲလၢကစၢ်အိၣ်ဒီးအဝဲသ့ၣ်, ဒီးကအိၣ်ဒီးတၢ်သန့ၤသးလၢကစၢ်, ကအိၣ်ဒီးတၢ်စံးဘျုးကစၢ်လၢအိၣ်မူဘၣ်ဒံးဝဲ, ဒီးဒ်သိးအဝဲသ့ၣ်ကအီၣ်ကအီအဂီၢ် ကအိၣ်ဘၣ်ဒီးတၢ်ဘံၣ်တၢ်ဘၢအဂီၢ်န့ၣ် ကစၢ်သးဘိကလူလီၤတၢ်ဆိၣ်ဂ့ၤလၢပှၤကညီမၤတသ့, ဒီးကစၢ်ကဒီတဒၢအဝဲသ့ၣ်လၢတၢ်အၢတၢ်သီကသ့အဂီၢ်, မ့ၢ်ပတၢ်ဃ့ထုကဖၣ်လၢပပူၤပဝဲဒ်န့ၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပအိၣ်စ့ၢ်ကီးဒီးဟံၣ်ဒူၣ်ဃီထၢလၢ ဘၣ်ကွၢ်ဆၢၣ်မဲာ်ဒီးတၢ်မိၣ်တၢ်မးစ့ၢ်ကီးန့ၣ်လီၤ. လီၤဆီဒၣ်တၢ် ပဒ့မုၣ်ဖီကံၢ်ထူ ကစၢ်ကိးက့ၤအီၤလီၤ. အဃိသတးဒီး တနံၤညါအံၤအိၣ်စ့ၢ်ကီးဒီးတၢ်ပာ်လီၤအဒဲဟီၣ်ခိၣ်စ့ၢ်ကီးန့ၣ်လီၤ. ဟံၣ်ဖိဃီဖိ ဖိမုၣ်ဖိခွါလံၤမုၣ်လံၤခွါသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဘၣ်မိၣ်ဘၣ်ဘါစ့ၢ်ကီးန့ၣ်လီၤ. ဆိၣ်ဂ့ၤအဝဲသ့ၣ်, ကဟ့ၣ်အဝဲသ့ၣ်တၢ်ဂံၢ်တၢ်ဘါ, ကမ့ၢ်ပှၤသ့ၣ်တဖၣ်လၢအီၣ်လီၤတၢ်ဘၣ်ကစၢ်အသး, ဒီးကစံးဘျုးကစၢ်လၢအတၢ်အိၣ်မူပူၤကသ့ ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. အိၣ်ဒီးတၢ်ရဲၣ်တၢ်ကျဲၤလၢတၢ်ပာ်လီၤဒဲဟီၣ်ခိၣ်တၢ်ခဲလၢာ်န့ၣ် ကလဲၤသးဂ့ၤဂ့ၤဘၣ်ဘၣ်ကသ့အဂီၢ်စ့ၢ်ကီး ပဃ့ထုကဖၣ်လၢကစၢ်န့ၣ်လီၤ. ပၢ်စီဆှံယွၤဧၢ, တနံၤညါအံၤစ့ၢ်ကီး ပအိၣ်စ့ၢ်ကီးဒီး တၢ်ဒိးဘျၢပဒီပုၢ်ဝဲၢ်တဂၤ, ကစၢ်အဖိတဂၤ ကဒိးဘျၢအသးလီၤ. အဃိသတးဒီး ဂီၤတၢ်ဘူၣ်တၢ်ဘါစ့ၢ်ကီး ကအိၣ်ဒီးတၢ်အုၣ်အသး, ပှၤလၢကအုၣ်အသးစ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤတၢ်ကူၣ်ဘၣ်ဖးသံ, အတၢ်လဲၤခီဖျိသ့ၣ်တဖၣ်န့ၣ် ကကဲထီၣ် ဒိဂ့ၤတဲာ်ဘၣ်တၢ်ဂံၢ်တၢ်ဘါလၢပှၤဒိကနၣ်တၢ်ဖိသ့ၣ်တဖၣ်အဂီၢ်ကသ့န့ၣ် ဟ့ၣ်အီၤတၢ်သူၣ်ဒူသးဒူစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်မုၢ်ဆါခီ တၢ်ဘူၣ်တၢ်ဘါစ့ၢ်ကီး အိၣ်ဒီးဖိမုၣ်ဖိခွါသ့ၣ်တဖၣ်လၢ မ့ၢ်ကဲခိၣ်ကဲနၢ်တ့ၢ်လၢ မၤတ့ၢ်တၢ်လၢခရံာ်တၢ်အိၣ်ဖှိၣ် သူၣ်ဘီၣ်သးစၢ်သ့ၣ်တဖၣ်လၢညါခီတသီ အဝဲသ့ၣ်ကအိၣ်ဒီးတၢ်ဟံးန့ၢ်တၢ်ရဲၣ်လီၤကျဲၤလီၤန့ၣ်လီၤ. ဆိၣ်ဂ့ၤအဝဲသ့ၣ်ကိးဂၤဒဲး, ဒီးဆိၣ်ဂ့ၤတၢ်ရဲၣ်လီၤကျဲၤလီၤတခါအံၤ ကလဲၤသးဂ့ၤဂ့ၤဘၣ်ဘၣ်ခဲလၢာ်ခဲဆ့ တၢ်ဘူၣ်တၢ်ဘါကမ့ၢ်ဒၣ်ဝဲတၢ်မၤလၤကပီၤကစၢ်ဖးဒိၣ်ကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ် ကစၢ်အကလုၢ်ကထါလၢပကနၢ်ဟူဘၣ်သ့ၣ်တဖၣ် ဒီးဖိမုၣ်ဖိခွါလၢ ဟ့ၣ်လီၤအသးလၢကစၢ်အတၢ်ဘူၣ်တၢ်ဘါတဘျီညါအံၤ ကဘၣ်ဘျုးဘၣ်ဖှိၣ်ကိးဂၤဒဲးကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဟါခီလီၤစ့ၢ်ကီးအိၣ်စ့ၢ်ကီးဒီးကျဲးစၢးကရၢ တၢ်ဘူၣ်တၢ်ဘါန့ၣ်လီၤ. ဒီးမ့ၢ်လၢတၢ်ဆၢကတီၢ်အိၣ်သးအဃိသတးဒီး ပသ့ၣ်ညါဘၣ်လၢ ဖိမုၣ်ဖိခွါသ့ၣ်တဖၣ် ဟဲဘါယွၤစှၤလီၤလံ, ဘၣ်ဆၣ်သနာ်က့ဒီး ဟဲဘါယွၤအိၣ်ဒံးဝဲ အါဂၤဒံးအဃိသတးဒီး ပစံးဘျုးကစၢ်သးဘိန့ၣ်လီၤ. ဆိၣ်ဂ့ၤတၢ်ဘူၣ်တၢ်ဘါတဘျီညါအံၤစ့ၢ်ကီး ကလဲၤသးဂ့ၤဂ့ၤဘၣ်ဘၣ်, ဒီးသူၣ်ဘီၣ်သးစၢ်ဖိမုၣ်ဖိခွါသ့ၣ်တဖၣ်စ့ၢ်ကီး ကဂုာ်ကျဲးစၢးဟဲ ဒီးလၢအတၢ်ဟဲဂ့ၤအတၢ်က့ၤဂ့ၤ ကစၢ်ကဒီသဒၢအဝဲသ့ၣ်လၢတၢ်ကီတၢ်ခဲတၢ်အတၢ်သီ ကပူၤဖျဲးဒီးမုၣ်ကီၤလံၢ်အတၢ်ထုးဃၢလၢ တၢ်ကၢၣ်တၢ်ကျူ တၢ်မံစူၣ်မံခ့သ့ၣ်တဖၣ် လၢတၢ်ကအုကစွါလၢတၢ်ကိၢ်အဃိသ့ၣ်တဖၣ်ကသ့အဂီၢ် ပၢ်စီဆှံယွၤဧၢ, ဟ့ၣ်ဆူၣ်ထီၣ်ဖိမုၣ်ဖိခွါသ့ၣ်တဖၣ်အဂံၢ်အဘါကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, တၢ်ဘျုးဒိၣ်မးလၢနဟ့ၣ်ပှၤတၢ်ဆၢကတီၢ်, ဒီးနဟ့ၣ်ပှၤတၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်ဘၣ်နၤတကးဒံးဘၣ်, ပသးအတၢ်ဃ့သ့ၣ်တဖၣ်စ့ၢ်ကီး နအဲၣ်ဒိးနၢ်ဟူ ကိးဆၢကတီၢ်ဒဲး နအဲၣ်ဒိးသ့ၣ်ညါလၢ ပကဘၣ်တဲနၤလၢပဂ့ၢ်ပကျိၤန့ၣ်လီၤ. တချုးလၢပတဲနၤဒုးဒၣ်လဲာ်န့ၣ် နထံၣ်ဒီးနသ့ၣ်ညါ ပဝဲသ့ၣ်ကိးဂၤဒဲး ပတၢ်လိၣ် ပသးအတၢ်ဃ့ တၢ်လၢအကြၢးဒီးပှၤ တၢ်လၢအလိၣ်ဒီးပှၤ နထံၣ်ဒီးနသ့ၣ်ညါခဲလၢာ်လီၤ. ဘၣ်ဆၣ်သနာ်က့ဒီး နအဲၣ်ဒိးလၢပကကတိၤတၢ်ဒီးနၤ, ဒီးပကရ့ဒီးနၤ ဒ်ပမ့ၢ်နဖိအသိး, ဒ်နမ့ၢ်ပပၢ်လၢမူခိၣ်အသိးဒီးနအဲၣ်ပှၤဒီး ပကအိၣ်ဘူးဘူးတံၢ်တံၢ်ဒီးနၤ အဃိသတးဒီး ပၢ်စီဆှံယွၤဧၢ, နဟ့ၣ်ပှၤတၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်ဘၣ်နၤဒ်အံၤအဃိ တၢ်ဘျုးဒိၣ်မးလီၤ. ဒီးပဂ့ၢ်ပကျိၤလၢပတဲနၤသ့ၣ်တဖၣ်, တၢ်ထုကဖၣ်လၢပဃ့နၤသ့ၣ်တဖၣ် နထံၣ်ဒီးနသ့ၣ်ညါခဲလၢာ်လီၤ. တလၢပှဲၤဘၣ်, ဘၣ်ဆၣ်သနာ်က့ဒီး နမ့ၢ်တၢ်လၢတၢ်ပှဲၤကစၢ်လီၤ. အဃိသတးဒီး ပဃ့ကညးနၤလီၤ ပၢ်စီဆှံယွၤဧၢ, မၤလၢပှဲၤဘၣ် ပတၢ်ဃ့ဖဲဒၣ်တၢ်ဘၣ်နသးန့ၣ်တက့ၢ်. ပဘူၣ်ထီၣ်ဘါထီၣ်နၤ ကိးဆၢကတီၢ်ဒဲး ကမ့ၢ်တၢ်သးစဲနီၢ်နီၢ်, ပကပူၤဖျဲးဒီးတၢ်သူၣ်ဒံဝုၤသးဒံဝီၤ, ပကပူၤဖျဲးဒီးတၢ်မံစူၣ်မံခ့ကသ့အဂီၢ်စ့ၢ်ကီးန့ၣ် လၢနသးမုၣ်စီဆှံပၢပၢပှၤ, ဒီးနကလုၢ်ကထါလၢပနၢ်ဟူဘၣ်သ့ၣ်တဖၣ်စ့ၢ်ကီး သုတမ့ၢ်တၢ်ဝံတၢ်မံတဂ့ၤ, မ့မ့ၢ်တခီ ပကတိၢ်န့ၢ်ဖံးဃာ်အီၤ, ဒီးပကတိၢ်န့ၢ်အီၤလၢပသးအလၢာ်ဘၣ် အလၢာ်ဘ့ၣ်ဘၣ်အဖီခိၣ်, ပဟူးပဂဲၤပလဲၤပက့ၤပဖံးပမၤစ့ၢ်ကီး တၢ်ခဲလၢာ်န့ၣ် ကမ့ၢ်တၢ်အိၣ်မူထွဲမၤထွဲတၢ်ဘၣ်နသး, ပကကဲထီၣ်တၢ်ကပီၤ, ပကကဲထီၣ်ဒိဂ့ၤတဲာ်ဘၣ်လၢပှၤလၢတသ့ၣ်ညါနၤသ့ၣ်တဖၣ်အဂီၢ်ကသ့စ့ၢ်ကီးန့ၣ် ပၢပၢဘၣ်ပဝဲသ့ၣ် နဖိနလံၤသ့ၣ်တဖၣ်ကိးဂၤဒဲး လၢပတၢ်အိၣ်မူပူၤ မ့ၢ်ပတၢ်ဃ့ကညးနၤန့ၣ်လီၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. ပဘူၣ်ထီၣ်ဘါထီၣ်နၤမ့ၢ်ဝံၤဒီး ပကက့ၤလီၤဆူပဟံၣ်ပဃီလီၤ. ပတၢ်ဟဲမ့ၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ခီဖျိလၢပအီၣ်ဘၣ်နီၢ်သးအတၢ်အီၣ်လၢလၢပှဲၤပှဲၤအဃိသတးဒီး ပကက့ၤပှဲၤဒီးတၢ်သးခု ပှဲၤဒီးတၢ်စံးဘျုးနၤကသ့အဂီၢ် ပၢပၢဘၣ်ပဝဲသ့ၣ်ကိးဂၤဒဲးန့ၣ်တက့ၢ်. ပအးလီၤတၢ်ခဲလၢာ်လၢနစုပူၤဒီးပအၢၣ်လီၤတၢ်ဘၣ်နသးလီၤ. ပတၢ်ဂ့ၤတအိၣ်ဘၣ် ပၢ်စီဆှံယွၤဧၢ, ထဲလၢကစၢ်ခရံာ်သးဘိလၢအုၣ်က့ၤခီၣ်က့ၤပှၤတဂၤအမံၤစီဆှံအဃိ ပဃ့ကညးနၤစံးဘျုးနၤလီၤ. အိၣ်လၢမူခိၣ်ပပၢ်ကစၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၤ ဒ်ပပျၢ်ကွံာ်ပှၤဂၤကမၤအိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီအိၣ်မုၢ်အိၣ် ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. စူၢ်နာ်ပသးခုကျဲထီၣ်မဲာ် ခုကျဲဟဲဝဲ ပတၢ်အိၣ်ဆိးအလီၢ်လၢ နမ့ၢ်တ့လီၤကစၢ်ယွၤ တၢ်နီၢ်စၢ် ပတၢ်မုၢ်လၢ် ပလၢပလ့ပတီၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, ခီဖျိလၢဒုးလၢဒုးပှဲၤပှၤလၢခရံာ်အံၤန့ၣ်, တနံၤအံၤပအိၣ်ဘၣ်လၢခရံာ်အပူၤ, ဒီးဒိးပၢဒိးဆှၢဘၣ်ပသးလၢအကစၢ်ကလုၢ်ကထါ, ဒီးခရံာ်အိၣ်လၢပပူၤ, ဒီးပကမူလၢအဝဲဒၣ်အလၤကပီၤအဂီၢ်, တနံၤညါအံၤဖိမုၣ် Jovelyn ဒီး Evelyn လၢမ့ၢ်ဒိၣ်ဒိၣ်ဆံးဆံး, လၢအချုးန့ၢ်နံၤအိၣ်ဖျဲၣ်ဆၢက့ၤဃီဃီတဂီၤ, ဃုာ်ဒီး Gracious လၢအချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးဒူၣ်ဖိထၢဖိလၢအချုးန့ၢ်တၢ်စံးဘျုးစံးဖှိၣ်, ယွၤအတၢ်ဆိၣ်ဂ့ၤဆိၣ်ဝါ, ကလီၤဘၣ်ဒၣ်လၢဖိခွါအဲၣ်ထူတီၤ, ဃုာ်ဒီး ဒီးပမၤဒါအဲၣ်စိ, ဒီးတကးဒံးဘၣ် ပှၤဘၣ်ဆူးဘၣ်ဆါသ့ၣ်တဖၣ်အလိၤ, ဒီးထံကီၢ်တဘ့ၣ်အလိၤ, ဃုာ်ဒီးတနံၤအံၤကစၢ်ဖိခွါလၢမၤသကိးတၢ်ကိးဒံနီၢ်ဂၤဒဲး, ဒီးတနံၤအံၤယွၤပှၤမုၣ်လၢဘူၣ်ထီၣ်ဘါထီၣ်သကိးကစၢ်လၢသရိာ်စိမိပူၤ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲး, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိ, မၤဆံးအီၤဘၣ်ဒိတုၤလၢတၢ်လၢတၢ်ပှဲၤ, ခဲကနံၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. ပထံၣ်ဘၣ်က့ၤပသးလၢဂီၤခီနုၤန့ၣ် တၢ်ဘါ တံတီတၢ်ဘျုး ဖံဖံအ့ၣ်စံတၢ်ဘျုးဒိၣ်မး ဖံဖံ